တၢ်ဃူတၢ်ဖိး လၢဆၢဂ့ၤဝဲဒၣ်အပျဲၢ်အဘီၣ်သ့ၣ်တဖၣ်, တနံၤညါအံၤ ပမ့ၢ်တထံၣ်လၢပသိးပကျါလၢပမဲာ်ဘၣ်ဆၣ်, ကစၢ်ခရံာ်မ့ၢ်အိၣ်လၢပသိးခဲအံၤဒီး မ့ၢ်ဆၢထၢၣ်လၢပသိးန့ၣ် ကတဲဒၣ်ပှၤတၢ်ကတိၤတဖျၢၣ်အံၤလီၤ. မ်ခရံာ်တၢ်ဃူတၢ်ဖိး, မ်တၢ်ဃူတၢ်ဖိး အိၣ်ဒီးသုကိးဂၤဒဲးန့ၣ်တက့ၢ်. အဃိန့ၣ် တနံၤအံၤပဝဲသ့ၣ်တဖၣ် တၢ်ပကစၢ်ခရံာ် အဝဲဒၣ်မ့ၢ်စံၣ်တဲၤတဲလီၤတၢ်တဘျီဂ့ၤတဘျီဂ့ၤန့ၣ် အဝဲဒၣ်တဲဝဲဒၣ် တၢ်အဒိသ့ၣ်တဖၣ်, ဒီးတၢ်အဒိ တခါဂ့ၤတခါဂ့ၤလၢပထံၣ်ဘၣ်လၢလံာ်လူၤကၣ်မ့ၢ်ဂ့ၤ, မးသဲ မၢ်ကူးမ့ၢ်ဂ့ၤ, တၢ်အဒိ ဒ်သိးပထံၣ်ဝဲဒၣ်လၢ လူၤကၣ်ဖဲန့ၣ် ပထံၣ်ဘၣ်လၢ 15 ဖဲန့ၣ် ဘၣ်ဃးဒီး သိဟါမၢ်, အခါဒ်ပနၢ်ပၢၢ် ကကနန စ့ဟါမၢ်, ပနၢ်ပၢၢ် ဖိသဒါလီၤမၢ်, ပနၢ်ပၢၢ် ဒီးပှၤပၢၤတၢ်ဖိလၢအဂ့ၤစ့ၢ်ကီး ပနၢ်ပၢၢ်လီၤ. တၢ်အဒိယဲၢ်ခါတခါလၢပကစၢ်ခရံာ်တဲဝဲတခါဒ်ပကနၢ်ပၢၢ်အီၤခိးကွၢ်, ဒီးမ့ၢ်စ့ၢ်ကီးတၢ်တခါလၢ ဃုဒုဃုကွၢ်, ဒီးဃုဖးလံာ် သပှၢ်ပှၢ်လၢာ်ဒ်တမ့ၢ်ကလဲာ်ဘၣ်. နာ်က့လီၤ, တဟါညါအံၤ တၢ်ဂ့ၢ်တနီၤနီၤဒ် ယမၤန့ၢ်တၢ်မၤလိဖးဒိၣ်, ဒီးယနာ်သပှၢ်ကတၢၢ်စ့ၢ်ကီး လၢပဝဲသ့ၣ်တဖၣ်အံၤတဟါညါအံၤ ပကစၢ်သးစီဆှံ ကမၤပှဲၤဒီးဒုးနၢ်ပၢၢ်ပဝဲသ့ၣ်တဖၣ်န့ၣ်လီၤ. ဖဲလူၤကၣ်အဆၢဖးဒိၣ် 16, ပမ့ၢ်စးကွၢ်ဖဲ 19 န့ၣ်, ဖဲန့ၣ်ကစၢ်ခရံာ်တဲဒၣ်တၢ်အဒိတ့ၢ် တဲဝဲဒၣ် ပှၤအထူးအတီၤတဂၤ အမံၤဒ်တဖျါဘၣ်. ဘၣ်ဆၣ်ပှၤဒ်မ့ၢ်မလဲၣ်, ပှၤလၢမုၢ်လၢ်ဝဲဒၣ် တၢ်ကိးမုၢ်နံၤ, ဒီးကူသိးဝဲဒၣ်ဒီးပဝဲကစၢ်, အခီပညီပှၤထူးပှၤတီၤ လၢမ့ၢ်ဒၣ်ကစၢ်ယွၤ တဲဝဲဒၣ်တၢ်အဒိတ့ၢ်အံၤန့ၣ်လီၤ. ဒီးဖဲပကထံၣ်ဘၣ်ဒၣ်စ့ၢ်ကီး စီၤလါစရူး လၢဘၣ်ဆါဒီတဂၤ, ဒီးအဝဲဒၣ် ထၢအီၤဝဲဒၣ် တၢ်လီၤဆှုလီၤပလ့ၤသ့ၣ်တဖၣ်န့ၣ်လီၤ. ဒီးပကထံၣ်ဘၣ်စ့ၢ်ကီးဒၣ်အီသံးခံဂၤသံ, ဒီးကလူးဟဲစိာ်ထီၣ်အီၤစ့ၢ်ကီး ပထံၣ်ဘၣ်ဝဲဒၣ်လၢကစၢ်ခရံာ်တဲဝဲဒၣ်န့ၣ်လီၤ. ဖဲန့ၣ်ပထံၣ်ဘၣ်စ့ၢ်ကီးဒၣ် ပှၤထူးပှၤတီၤတဂၤ အဝဲက့ၤတုၤလၢတၢ်ဆိးကဲဆိးလီအလီၢ်, မ့မ့ၢ်စီၤလါစရူးအီၤန့ၣ် က့ၤတုၤဝဲဒၣ်လၢ စီၤအၤဘြၤဟၣ်အသးနါပှၢ်, ဒီးတၢ်မၤအသးလၢ အဝဲသ့ၣ်ခံဂၤန့ၣ် ကတိၤသကိးဒီးတၢ် လၢတၢ်မနုၤလဲၣ် မူခိၣ်တဂၤလၢဟီၣ်ခိၣ်တဂၤ, တဲဝဲဒၣ်လၢပဘၢၣ်စၢၤန့ၣ် တြီတၢ်အဆၢလီၤတဲာ်တုၤဖးယံာ်ကံတခါ, ဒီးပှၤထူးပှၤတီၤတဂၤအံၤတဲဝဲဒၣ်ဒ်လဲၣ်, မၢစီၤလါစရူး ယအိၣ်ဖဲတၢ်သူၣ်အုးသးကဲၤယၤဒိၣ်မး, မၢစီၤလါစရူး ထိၣ်ဝဲအစုလၢထံဖိဒီး ဒုးလီၤဆီယၤ, ဒ်သိးယသးကခုၣ်, ဒီးတကးဒံးဘၣ် အဝဲဃ့တၢ်ခွဲးတၢ်ယာ် လၢကစၢ်ယွၤက့ၤက့ၤအီၤတၢ်မူအသါတဘျီ, အဂ့ၢ်ဒ်လဲၣ် အဒီပုၢ်ဝဲၢ်အိၣ်တ့ၢ်ဝဲဒၣ်ယဲၢ်ဂၤ လၢဟီၣ်ခိၣ်ဒ်, ဖဲန့ၣ်စီၤအၤဘြၤဟၣ်တဲအီၤဒ်လဲၣ်, လၢဟီၣ်ခိၣ်ချၢအံၤ စီၤမိၤၡ့ ဒီးဝံသ့ၣ်တဖၣ်အတၢ်သိၣ်တၢ်သီ အိၣ်ဝဲဒၣ်, မ့ၢ်တကနၣ်ဝဲန့ၣ် ပှၤသံတဂၤ မ့ၢ်က့ၤနာ်က့ၤဘၣ်မလဲၣ်, တမ့ၢ်ကကနၣ်ဝဲဘၣ်. အအံၤမ့ၢ်ဝဲဒၣ် တၢ်တခါအံၤ, ဒီးလၢပဆံးဆံးခါလၢပနၢ်ပၢၢ်လီၤ, ပနၢ်ဟူပူၤလီၤ. ဘၣ်ဆၣ်တနံၤအံၤတၢ်လၢယအဲၣ်ဒိးပာ်ဖျါက့ၤန့ၣ် ပှၤကူၣ်ဘၣ်ကူၣ်သ့တနီၤ အတၢ်ပာ်ဖျါ, ဒီးပှၤလၢအလဲၤခီဖျိဘၣ်လၢတၢ်မံမီၢ် တနီၤအတၢ်ပာ်ဖျါအဃိန့ၣ်, အါထီၣ်ဆၢကတီၢ်နၣ်ရံၣ်အံၤ ပဝဲသ့ၣ်တဖၣ် မ့ၢ်တၢ်တခါလၢ ပကသ့ၣ်ညါ ဒီးပကမၤလိန့ၢ်အါထီၣ်ဝဲဒၣ် ဘၣ်ဃးဒီးပကစၢ်ခရံာ်အဲၣ်ဒိးတဲဝဲဒၣ် တၢ်မနုၤလဲၣ်န့ၣ်လီၤ. အဃိန့ၣ် ပဝဲသ့ၣ်တဖၣ်ဒ်သိးကလီၤတံၢ်ဝဲအဂီၢ်န့ၣ် ပသရၣ်မုၣ်ဒုးဖး ပနၢ်ဟူဝံၤတဘျီလံ. ဖဲအဆိကတၢၢ်န့ၣ် တဲဝဲဒၣ်ဒ်လဲၣ်, လူၤကၣ်အဆၢဖးဒိၣ် 16 ဆၢဖိ 19 တုၤလၢ 29 န့ၣ် ပကဖးစၢ်ကွၢ် တဲဒၣ်လဲၣ် ဒီးမတၤတဂၤအထူးအတီၤ ကူသိးဝဲတၢ်လုၢ်တကုာ်, ဒီးဖီဝါကဆှၣ်, ဒီးမုၢ်လၢ်တၢ်ကိးမုၢ်နံၤမုၢ်နၤဒဲး, ဒိၣ်မးလီၤ. စီၤပံန့ၣ် ပှၤကူၣ်ဘၣ်ကူၣ်သ့တနီၤ ဒီး scholar တနီၤန့ၣ် နာ်ဝဲဒၣ်ဒ်လဲၣ်န့ၣ် ဖဲပကထံၣ်ဘၣ်ဝဲဒၣ် လၢအဲၣ်ဒိးတဲဝဲဒၣ် တၢ်ဂ့ၢ်မနုၤသ့ၣ်တဖၣ်လဲၣ်န့ၣ် ဖဲပထံၣ်ဘၣ်ဝဲဒၣ် လၢပဝဲသ့ၣ်တဖၣ်ပကဟံးန့ၢ် ဒီးမၤလိသကိးန့ၣ်လီၤ. စီၤပံပှၤထူးပှၤတီၤ လၢကစၢ်ခရံာ်တဲဝဲဒၣ်န့ၣ် တၢ်လၢပှၤအံၣ်စရ့လးဖိန့ၣ် အဝဲသ့ၣ်နာ်ဝဲဒၣ် လၢပှၤလၢဘၣ်ဆိၣ်ဂ့ၤလၢယွၤန့ၣ် အဝဲသ့ၣ်တဖၣ်အိၣ်ဘၣ်ထူးထူးတီၤတီၤ, အိၣ်တၢ်လၢတၢ်ပှဲၤ, ဒီးအဝဲသ့ၣ်တဖၣ်တၢ်မနုၤလဲၣ်, မ့ၢ်ကစၢ်ယွၤအဖိအဃိန့ၣ်ဘၣ်မနုၤလဲၣ်, အိၣ်မူထူးထူးတီၤတီၤဒီးမံသံန့ၣ်ဘၣ်မနုၤလဲၣ်, အဝဲသ့ၣ်တဖၣ်က့ၤန့ၢ်သါဝဲဒၣ် တၢ်န့ၢ်သါလၢကစၢ်ယွၤဟ့ၣ်အီၤ, ဒီးပှၤထူးပှၤတီၤတဂၤအံၤန့ၣ် အဝဲသ့ၣ်တဖၣ် အဝဲသ့ၣ်ပှၤအံၣ်စရ့လးအ theology ကို အဝဲသ့ၣ်နာ်ဝဲဒၣ် ပှၤထူးပှၤတီၤန့ၣ် မ့ၢ်ပှၤတဂၤလၢဘၣ်ဆိၣ်ဂ့ၤလၢကစၢ်ယွၤ, ဒီးမ့ၢ်စ့ၢ်ကီး တၢ်တခါ လၢပဝဲသ့ၣ်တဖၣ် အဝဲသ့ၣ်ပာ်ဖျါဝဲဒၣ်ဖဲစ့ၢ်ကီးန့ၣ်လီၤ. ကဲပကဖးကွၢ် 21 ဆၢန့ၣ် တဲဒၣ်လဲၣ်, ဖဲ 20 န့ၣ် ပှၤဖှီၣ်ဖိယာ်ဖိ အိၣ်ဒီးအပူၤလီၢ်ဒီဂၤညါ, မံၤစီၤလါစရူးတဂၤန့ၣ် ပှၤပာ်လီၤဝဲလၢကျဲစၢၤအခီၣ်ထံးလီၤ. ဒီးတၢ်မိၣ်အီၣ်အသးလၢတၢ်လီၤဆှုလီၤပလ့ၤ လၢပှၤအထူးအတီၤအစီၢ်နီၤခိၣ်န့ၣ်လီၤ. မ့မ့ၢ်ထွံၣ်တဖၣ်ဟဲလ့ၣ်အတၢ်ဆါအပူၤလီၢ်လီၤ. စီၤလါစရူး လၢပထံၣ်ဘၣ်လၢလံာ်စီဆှံအပူၤန့ၣ် ပသ့ၣ်ညါဘၣ်ဝဲဒၣ် စီၤလါစရူး အဝဲဒီပုၢ်ဝဲၢ်ဒီးမတၤလဲၣ်, ဒီးမၤရံနီၢ်မၤသး, ဒီးစီၤလါစရူးအံၤတဂၤဒီး တၢ်ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်မၤဘၣ်မနုၤလဲၣ်, လဲၤအီၣ်ဒံးတၢ်လၢ စီၤလါစရူးအဟံၣ်ဒံးဒီး စီၤလါစရူးဒ်ဆိဘၣ်မၤမနုၤလဲၣ်, အဝဲၢ်မုၣ်သ့ၣ်တဖၣ်မၤမနုၤလဲၣ်, ဒီးအီၣ်ကန့ၢ်တၢ်, အခဲကမၤမနုၤလဲၣ်, လဲၤအိၣ်ဒီးလၢ ပှၤထူးပှၤတီၤတဂၤဟံၣ် ဖှီၣ်ဝဲယာ်ဝဲတုၤဒၣ်လဲာ်လၢမၤမနုၤလဲၣ်, ခီဝဲဒၣ်ပှၤထူးပှၤတီၤတဂၤ တၢ်လီၤဆှုလီၤပလ့ၤန့ၣ်လီၤ. အဃိန့ၣ် တနံၤညါအံၤ တၢ်တခါအံၤ ပအဲၣ်ဒိးပာ်ဖျါထီၣ်က့ၤဝဲဒၣ်အခီပညီစ့ၢ်ကီးန့ၣ်လီၤ. အဃိန့ၣ် တနံၤညါအံၤ တၢ်လၢပှၤဖှီၣ်ဖိယာ်ဖိ လီၤဆီဒၣ်တၢ် ပနၢ်ပၢၢ်ဝဲဒၣ် လၢပှၤအီၣ်ဝဲဒၣ်တၢ်လီၤဆှုလီၤပလ့ၤ ဒီးဘၣ်ဃးဒီးထွံၣ်အတၢ်အီၣ်န့ၣ် ပထံၣ်ဘၣ်ဒၣ်လၢလံာ်စီဆှံ လၢလံာ်မၤကူးအပူၤစ့ၢ်ကီး, လီၤဆီဒၣ်တၢ် လၢမၤကူးအဆၢဖးဒိၣ် 7 အဆၢဖိ 25, ယအပူၤကွံာ်စှၤလါ သရၣ်မုၣ်မူလ့တဲစ့ၢ်ကီးတၢ်ဂ့ၢ်တခါအံၤ, ဒီးသရၣ်သမါတဘျုးဂၤစ့ၢ်ကီး တဲဝဲဒၣ်တၢ်ဂ့ၢ်တခါအံၤန့ၣ်လီၤ. ဘၣ်ဃးဒီး ကနၤဧၣ်မုၣ်တဂၤ ဖဲအဝဲဒၣ်အဖိ, ပကဖးသကိးဒ်လံာ်စီဆှံတဲဝဲဒၣ်အသိး, လံာ်မၤကူးအဆၢဒိၣ် 7 အဆၢဖိ 25 န့ၣ် ဖဲန့ၣ်ပထံၣ်ဘၣ်တၢ်မနုၤလဲၣ်, ပိာ်မုၣ်လၢတၢ်နါအိၣ်လၢအဖိမုၣ်အလိၤတဂၤ နၢ်ဟူအဂ့ၢ်အကျိၤ, ဒီးဟဲဝဲ, ဒီးထိၣ်လီၤပှီၢ်အသးလၢအခီၣ်ထံးလီၤ. ဒီးပိာ်မုၣ်န့ၣ် မ့ၢ်ပှၤဟ့လ့ၣ်ဖိအကလုာ်, ဒီးကီၢ်စူၤရံဖံနံက့ၣ်ဖိ, ဒီးဃ့ကညးဝဲလၢ အကဟီထီၣ်ကွံာ်တၢ်နါလၢအဖိမုၣ်အလိၤလီၤ. ဒီးယ့ၣ်ၡူးစံးဘၣ်အီၤ, ပျဲဖိတဖၣ်ကအီၣ်ဘျဲအီၣ်ဆိဒၣ်ကလိာ်တက့ၢ်. အဂ့ၢ်ဒ်အံၤ, တၢ်လၢဖိအတၢ်အီၣ်န့ၣ် တဂ့ၤဟံးန့ၢ် ဒီးကွံာ်လီၤန့ၢ်လၢထွံၣ်တဖၣ်န့ၣ်ဘၣ်. ဒီးအဝဲဒၣ်စံးဆၢတၢ်ဒီးစံးဘၣ်အီၤ, မ့ၢ်လံကစၢ်, အဂ့ၢ်ဒ်အံၤ, ထွံၣ်အိၣ်လၢစီၢ်နီၤခိၣ်အဖီလာ်တဖၣ်န့ၣ် အီၣ်ဖိသၣ်အတၢ်လီၤဆှုလီၤပျ့ၤလီၤ. ဆိဒီးဖဲန့ၣ် ပထံၣ်ဘၣ်ဒၣ်လၢကစၢ်ခရံာ်န့ၣ် အဝဲဒၣ်ဟဲလီၤလၢပှၤယူဒၤဖိသ့ၣ်တဖၣ်အဂီၢ်လီၤ. စီၤပှၤယူဒၤဖိသ့ၣ်တဖၣ်န့ၣ် ဆိကမိၣ်ဝဲဒၣ်လၢ တၢ်လၢပှၤအံၣ်စရ့လးဖိန့ၣ် မ့ၢ်ပှၤန့ၢ်သါတၢ်ဖိ, အဝဲသ့ၣ်ကဘၣ်မူဝဲဒၣ်ထူးထူးတီၤတီၤ, အန့ၢ်မးဘၣ်ဆိၣ်ဂ့ၤလၢယွၤတကးဒံးဘၣ် မံသံန့ၣ်ဘၣ်မနုၤလဲၣ်, မ့ၢ်ပှၤလၢက့ၤအိၣ်ဘၣ်လၢ စီၤအၤဘြၤဟၣ်အသးနါပှၢ်လီၤ. ဘၣ်ဆၣ်ဖဲကစၢ်ခရံာ်တဲတၢ်အဒိတခါအံၤန့ၣ် ပထံၣ်ဘၣ်ဝဲဒၣ်လၢတၢ်မနုၤလဲၣ်, တၢ်လီၤဆှုလီၤပလ့ၤ ဒီးပှၤတခီဘီမုၢ်ဖိ အဲၣ်ဒိးပာ်ဖျါဝဲဒၣ်ဖဲပထံၣ်ဘၣ်လၢတၢ်မနုၤလဲၣ်, ကစၢ်ခရံာ် ဟဲဒီးစံၣ်တဲၤတဲလီၤတၢ်သးခုကစီၣ် ဘၣ်ဃးဒီးပှၤယူဒၤဖိလီၤ. ဘၣ်ဆၣ်ပှၤယူဒၤဖိသ့ၣ်တဖၣ်ဘၣ်မနုၤလဲၣ်, တနာ်အီၤဘၣ်. တုၤဒၣ်လဲာ်ကစၢ်ခရံာ်တဲဝံန့ၣ် အစိကမီၤအိၣ်ဒၣ်လီၤလၢ တၢ်လီၢ်အဂၤလီၤ. လၢအဒူအသဝီန့ၣ်ဘၣ်မနုၤလဲၣ်, အဝဲသ့ၣ်အစိကမီၤတအိၣ်ဘၣ်. ဖဲန့ၣ်ပိာ်မုၣ်ကနၤဧၣ်မုၣ်လၢတၢ်နးအိၣ်ဝဲဒၣ် လၢအဖိအလိၤတဂၤန့ၣ် ကစၢ်ခရံာ်တဲအီၤဒ်လဲၣ်, တၢ်လၢဖိတၢ်အီၣ်လၢယဟဲစိာ်ဝဲဒၣ်လၢ ပှၤကလုာ်ပှၤယူဒၤဖိသ့ၣ်တဖၣ် ပှၤအံၣ်စရ့လးဖိသ့ၣ်တဖၣ်အဂီၢ်န့ၣ်, ပှၤလၢအမ့ၢ်ဝဲဒၣ် ပှၤကနၤဧၣ်ဖိ, ပှၤကီၢ်စူၤရံဖိ, ပှၤဒ်န့ၣ်စ့ၢ်တဘၣ်အီၣ်ဘၣ်. အဂ့ၢ်ဒ်လဲၣ်, ဖိတၢ်အီၣ်န့ၣ် တကြၢးဒီးအထွံၣ်ဘၣ်. ဖဲန့ၣ်ပိာ်မုၣ်တဂၤအံၤတဲဝဲဒၣ်ဒ်လဲၣ်, ထွံၣ်ဒၣ်လဲာ်အီၣ်ဝဲဒၣ်တၢ်လီၤဆှုလီၤပလ့ၤသ့ဝဲဒၣ်န့ၣ်လီၤ. အဃိတၢ်လီၤဆှုလီၤပလ့ၤန့ၣ် ပထံၣ်ဘၣ်ဝဲဒၣ် ယိၤဟၣ်အဆၢဒိၣ် 6 အဆၢဖိ 51, ပကကွၢ်စၢ်ကွၢ် ယိၤဟၣ်အဆၢဒိၣ် 6 အဆၢဖိ 51 န့ၣ်, ကစၢ်ခရံာ် အကလုၢ်ကထါအိၣ်ဝဲဒၣ်ကဒီးဒ်လဲၣ် ပသးဖးကွၢ်, 6:51 တဲလဲၣ်, ယဲဒၣ်အံၤယမ့ၢ်တၢ်မူအကိၣ်လၢအဟဲလီၤလၢမူခိၣ်လီၤ. ပှၤမ့ၢ်အီၣ်ကိၣ်အံၤဒီး ကမူဝဲလီၤထူလီၤယိာ်, ဒီးကိၣ်လၢယဟ့ၣ်န့ၣ် မ့ၢ်ယညၣ်လၢယဟ့ၣ်လၢဟီၣ်ခိၣ်အတၢ်မူအဂီၢ်လီၤ. ကစၢ်ခရံာ်ဟဲလီၤ ဒီးတၢ်လၢအပာ်ဖျါဝဲဒၣ်န့ၣ် မ့ၢ်ဒၣ် ပှၤယူဒၤဖိအဂီၢ်လီၤ. ဘၣ်ဆၣ်ပထံၣ်ဘၣ်လၢပှၤယူဒၤဖိသ့ၣ်တဖၣ်တတူၢ်လိာ်ဘၣ်, ဒီးအဝဲသ့ၣ်ဂ့ၢ်လိာ်ဝဲအဃိန့ၣ်, ပထံၣ်ဘၣ်လၢပှၤတခီဘီမုၢ်ဖိ ဒ်မ့ၢ်ဒၣ်ပှၤအဂၤစ့ၢ်ကီး အဝဲဒိးန့ၢ်ဝဲဒၣ် တၢ်သးခုကစီၣ်န့ၣ်လီၤ. အအံၤမ့ၢ်တၢ်တခါ လၢပလဲၤအီၤဒ်သိး analysis ကယီကယီဒီးပထံၣ်ဘၣ်ဝဲဒၣ် တၢ်ဂ့ၢ်သ့ၣ်တဖၣ်ဖျါထီၣ်ဝဲဒၣ် ကယီကယီလၢ ဟးထီၣ်ဆၢကတီၢ်န့ၣ် ပကမၤလိအီၤအဂီၢ်န့ၣ်လီၤ. ဖဲန့ၣ်န့ၣ် တၢ်လၢအဲၣ်ဒိးမၤလိအီၤလီၤလီၤဆီဆီ လၢပထံၣ်ဘၣ်လၢဟးထီၣ်ဆၢကတီၢ်နၣ်ရံၣ်န့ၣ် ဖဲမ့ၢ်ဝဲဒၣ်တၢ်ဂ့ၢ်မနုၤလဲၣ်န့ၣ်, ပှၤထူးပှၤတီၤတဂၤန့ၣ်, ပှၤထူးပှၤတီၤတဂၤန့ၣ် အဝဲတဲဝဲဒၣ်ဒ်လဲၣ်, ဖဲအဝဲဃ့ဝဲဒၣ်တၢ်ခွဲးတၢ်ယာ်, ဃ့ဝဲဒၣ်တၢ်ခွဲးတၢ်ယာ်, ဒီးစီၤအၤဘြၤဟၣ်တဲဒၣ်ဒ်အံၤ, လၢဟီၣ်ခိၣ်န့ၣ် ဝံ, ဒီးစီၤမိၤၡ့အတၢ်သိၣ်တၢ်သီသ့ၣ်တဖၣ်အိၣ်ဝဲ, နဒီပုၢ်ဝဲၢ်ယဲၢ်ဂၤ လၢအဝဲသ့ၣ်နၢ်ဟူတၢ်ဂ့ၢ်အံၤဒီး ကပီၢ်ယၢ်လီၤက့ၤအသးန့ၣ်, မ်ကဟဲက့ၤမစး ဃုာ်ဒီးနၤလၢတၢ်စံၣ်ညီၣ်အလီၢ်န့ၣ်တက့ၢ်. ဖဲန့ၣ်ပထံၣ်ဘၣ်ဒၣ်လၢတၢ်ဂ့ၢ်တခါအံၤ လၢတဲဝဲဒၣ် ပကထံၣ်ဘၣ်ဝဲဒၣ် လၢအဝဲဒၣ်စံးဝဲဒၣ် အဒီပုၢ်ဝဲၢ်သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. အဃိန့ၣ် ပကကွၢ်ဝဲဒၣ် တၢ်ဂ့ၢ်တခါအံၤ ပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် အဲၣ်ဒိးတဲဝဲဒၣ်ဒ်လဲၣ်, ဖဲန့ၣ် ပာ်ဖျါထီၣ်ဝဲဒၣ် တၢ်ဂ့ၢ်လီၤလီၤဆီဆီ လၢအဝဲအဒီပုၢ်ဝဲၢ်ယဲၢ်ဂၤ ပထံၣ်ဧါလၢလံာ်စီဆှံပူၤ အိၣ်လၢပျဲၢ်အဆၢ 28, အဂ့ၢ်ဒ်အံၤ, ယဒီပုၢ်ဝဲၢ်အိၣ်ယဲၢ်ဂၤ. ဖဲန့ၣ် တဲဝဲဒၣ်တၢ်တခါအံၤန့ၣ် အဲၣ်ဒိးပာ်ဖျါဝဲဒၣ် တၢ်ဂ့ၢ် ပဝဲဒၣ်ခံကလုာ်န့ၣ်လီၤ. တၢ်ဂ့ၢ်တၢတခါန့ၣ် ပကဖးကွၢ်လံာ်စီဆှံဖိတဆၢလၢအဆိ, တၢ်တခါအံၤန့ၣ် စးထီၣ်လၢ AD 6 တုၤလၢ AD 15, လံာ်ယိၤဟၣ်အဆၢဖးဒိၣ် 18 အဆၢဖိ 24, ပကကွၢ်ဝဲဒၣ် တၢ်ဂ့ၢ်တခါအံၤ, ယိၤဟၣ်အဆၢဖးဒိၣ် 18 အဆၢဖိ 24 န့ၣ်, ဖဲပကထံၣ်ဘၣ်ဝဲဒၣ် ပှၤအမံၤဝဲဒၣ်တဂၤ လၢပထံၣ်ဘၣ်အီၤန့ၣ်လီၤ. ကဲပသးဖးကွၢ်မ့ၢ်မတၤလဲၣ်. မၤသးဒ်န့ၣ်ဒီး စီၤအၤနၤ မၢလီၤအီၤ, အိၣ်စၢဃာ်အသးဆူပှၤလုၢ်တၢ်အခိၣ်, စီၤကၤယၤဖးအအိၣ်လီၤ. ကဲ, တၢ်ဂ့ၢ်တခါအံၤ တၢ်ဂ့ၢ်တခါအံၤ တဲဝဲဒၣ်, တၢ်ဂ့ၢ်တခါအံၤ ကစၢ်ခရံာ်အဲၣ်ဒိးပာ်ဖျါထီၣ်ဝဲဒၣ် ပှၤလုၢ်တၢ်အဒိၣ် လၢအမ့ၢ်ဝဲဒၣ်စီၤအၤနၤန့ၣ်, ဖဲပှၤဖီၣ်ဝဲဒၣ်ကစၢ်ခရံာ်အခါ အဝဲဒၣ်မ့ၢ်ဝဲဒၣ်ပှၤလုၢ်တၢ်အဒိၣ်, ဒီးတၢ်အဒိၣ်ကတၢၢ်လၢအမ့ၢ်ဒၣ်တၢ်ဘူၣ်တၢ်ဘါခိၣ်နၢ်ပှၤဖၤရံၤၡဲအခိၣ်အံၤန့ၣ် အဝဲသ့ၣ်တနာ်ဝဲဒၣ် ကစၢ်ယ့ၣ်ၡူးခရံာ် ဒ်မ့ၢ်ယွၤအဖိခွါဘၣ်, တနာ်ဝဲဒၣ်ဒ်အမ့ၢ်မ့ၤၡံယၤဘၣ်. အဃိန့ၣ် ပထံၣ်ဘၣ်လၢကစၢ်ခရံာ်တဲတၢ်တခါအံၤဒီး တၢ်ဂ့ၢ်န့ၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်အဝဲသ့ၣ်အက့ၤထိၣ်ကွၢ်ဝဲဒၣ်, တဲဝဲစီၤအၤနၤန့ၣ် အဝဲအိၣ်ဒီး အဒီပုၢ်ဝဲၢ်အဖိလွံၢ်ဂၤ, အိၣ်ဒီးအလံၤတဂၤလီၤ. အဝဲသ့ၣ် တဲဝဲဒၣ်ဒ်လဲၣ်န့ၣ် အဝဲဖဲအကဲဝဲဒၣ် ပှၤလုၢ်တၢ်အဒိၣ်, အဝဲစ့ၢ်ကီးတအၢၣ်လီၤတူၢ်လိာ်ကစၢ်ခရံာ်, ဒီးအဖိသ့ၣ်တဖၣ် တဂၤဘၣ်တဂၤ တအၢၣ်လီၤတူၢ်လိာ်စ့ၢ်ကီးကစၢ်ခရံာ်, တုၤလၢအလံၤအစိၤ ယဲၢ်စိၤလၢာ်ဒၣ်လဲာ်န့ၣ် အဝဲသ့ၣ်သမၢဝဲဒၣ်ခရံာ်. အဃိန့ၣ် ပကထံၣ်ဘၣ်ဝဲဒၣ် အဝဲသ့ၣ် မ့ၢ်တၢ်တခါလၢ တုၤယဲၢ်စိၤတစိၤပှဲၤထီၣ်ဒီး ယွၤအတၢ်လုၢ်ဟံၣ်, ပမ့ၢ်တဲဝဲဒၣ်လၢ သုးခိၣ် Titus အစိၤန့ၣ် မၤလီၤပှီၢ်ကွံာ်ဝဲဒၣ် ဒ်ပကစၢ်ခရံာ် အိၣ်ဒီးအတၢ်ကတိၤ လၢလီၤဆီဒၣ်တၢ် ယရူၤၡလ့ၣ် ကလီၤပှီၢ်ဝဲဒၣ်န့ၣ်လီၤ. အအံၤမ့ၢ်ဝဲဒၣ်တၢ်ဂ့ၢ်တခါ လၢပထံၣ်ဘၣ်ဒၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ် အဃုသ့ၣ်ညါက့ၤဝဲဒၣ်ဒီး မ့ၢ်တၢ်လၢဒုးနၢ်ပၢၢ်ပှၤအသိးန့ၣ် ဖဲပကထံၣ်ဘၣ်ဝဲဒၣ် ပှၤယဲၢ်ဂၤန့ၣ် အဝဲသ့ၣ်ပာ်ဖျါစ့ၢ်ကီး တၢ်လၢအံၣ်စရ့လးန့ၣ် အဝဲသ့ၣ်အိၣ်စ့ၢ်ကီးဒီး တၢ်ဆိၣ်ဃီၣ်ယဲၢ်မံၤ လၢပထံၣ်ဘၣ်ဝဲဒၣ်န့ၣ်လီၤ. အဃိန့ၣ် ပကကွၢ်ဖဲလံာ် 3 မိၤၡ့, 4 မိၤၡ့, လံာ် 3 မိၤၡ့န့ၣ်နီၤ ဝပျၢ်ကၠါစိ 3 မိၤၡ့, ပကွၢ်ဖဲလံာ် 3 မိၤၡ့ အဆၢဖးဒိၣ် 26, အဆၢဖိ 21 ဒီးပကဖးဝဲဒၣ်တဆီတဆီ လၢပကထံၣ်ဘၣ်ဝဲ တၢ်မ့ၢ်တၢ်သ့ၣ်တဖၣ်အံၤအတၢ်အိၣ်သးအဂီၢ် ဒ်အဝဲသ့ၣ်ဃုသ့ၣ်ညါဝဲဒီးပကြၢးသ့ၣ်ညါစ့ၢ်ကီးန့ၣ်လီၤ. ဘၣ်မနုၤအဃိ ပှၤထူးပှၤတီၤတဂၤအံၤ တဲဝဲဒၣ်ယဒီပုၢ်ဝဲၢ်အိၣ်ယဲၢ်ဂၤလဲၣ်. ဒီပုၢ်ဝဲၢ်ယဲၢ်ဂၤလၢကစၢ်ခရံာ်တဲတၢ်ဒိတဲာ်န့ၣ် တမ့ၢ်ဒီပုၢ်ဝဲၢ်ယဲၢ်ဂၤဘၣ်န့ၣ် အဝဲသ့ၣ်တဖၣ်တဲဝဲဒၣ် မ့ၢ်တၢ်ဒိတဲာ်တခါအံၤ အဲၣ်ဒိးတဲဝဲဒၣ် တၢ်ဂ့ၢ်တခါအံၤလီၤ. အဃိန့ၣ် ပကဖးကွၢ်ဖဲ 3 မိၤၡ့ 26 အဆၢဖိ 21 န့ၣ် ပကထံၣ်တၢ်မနုၤလဲၣ်. ဒီးသုမ့ၢ်လဲၤတၢ်ထီဒါယၤ, ဒီးတဒိကနၣ်ဘၣ်ယကလုၢ်ဘၣ်ဒီး, ယကဒုးဟဲဘၣ်ဒံးသုလၢ တၢ်နးတၢ်ဖှီၣ်နွံဘျီ, ဒ်သုတၢ်ဒဲးဘးအိၣ်ဝဲအသိးန့ၣ်လီၤ. ပမ့ၢ်ကွၢ်ဝဲဒၣ်ဖဲန့ၣ်န့ၣ် တဲဝဲဒၣ် ခီဖျိလၢ အဝဲသ့ၣ်တဒိကနၣ်ကစၢ်အကလုၢ်အဃိန့ၣ် ကစၢ်ယွၤအိၣ်ဒီးတၢ်စံၣ်ညီၣ် လၢအဝဲသ့ၣ်တဖၣ်အဂီၢ် တၢ်နးတၢ်ဖှီၣ်လၢတၢ်မနုၤလဲၣ် နွံဘျီ, ဒ်သုတၢ်ဒဲးဘးအိၣ်အသိးန့ၣ်လီၤ. ဆၣ်ဖိကီၢ်ဖိအမံၤသ့ၣ်တဖၣ် လၢအဆူၣ်သ့ၣ်တဖၣ် ကမၤဟးဂီၤကွံာ်သုဆၣ်ဖိကီၢ်ဖိအဒၢး, ဒီးမၤစှၤလီၤသုဒီးသုကအိၣ်သယုၢ်သညိလီၤ. ပကွၢ်ကဒီး 23 ဖးကွၢ်တဲဒ်လဲၣ်. သုမ့ၢ်တဃၣ်လိၤက့ၤဘၣ်သုသးလၢတၢ်န့ၣ်တဖၣ်အဃိ, ဒီးလဲၤသဒၣ်ထီဒါယၤဒီး, ယကလဲၤတၢ်ထီဒါစ့ၢ်ကီးသု, ဒီးသိၣ်ဃီၣ်သုဒ်လၢသုတၢ်ဒဲးဘးအဃိ နွံဘျီန့ၣ်လီၤ. ပထံၣ်ဘၣ်ကွဲဒၣ် တၢ်ဒဲးဘးအတၢ်ဟ့ၣ်ကၣ်သ့ၣ်တဖၣ် အိၣ်ဝဲဒၣ်ဖဲန့ၣ် တဘျီဘၣ်တဘျီ, ဒီးပကကွၢ်အသီတခါ, ပမ့ၢ်စဲးပာ်ကွဲးဒၣ်တဘျီဝံၤတဘျီ, ဘၣ်ဆၣ်တၢ်လၢအဲၣ်ဒိးပာ်ဖျါထီၣ်က့ၤ လၢလီၢ်ခံတခါန့ၣ် ပကထံၣ်ဘၣ်ဝဲဒၣ် ဖဲ 27, 28 န့ၣ်တဲဒ်လဲၣ်. ဒီးလၢတၢ်ခဲလၢာ်အဃိန့ၣ်, သုမ့ၢ်တဒိကနၣ်ယကလုၢ်ဘၣ်, ဒီးလဲၤထီဒါယၤဒီး, ယကလဲၤထီဒါသုစ့ၢ်ကီးလၢတၢ်သးထီၣ်ဆူၣ်, ဒီးယကသိၣ်ဃီၣ်သုလၢတၢ်ဒဲးဘးအဃိနွံဘျီလီၤ. စီၤပထံၣ်ဘၣ်ဝဲဒၣ် တၢ်မၤအသးလၢ ပှၤအံၣ်စရ့လးဖိသ့ၣ်တဖၣ် မ့ၢ်လဲၤကပာ်ကစၢ်ယွၤ, မ့ၢ်ဃၣ်ကွံာ်အသးလၢကစၢ်ယွၤ, မ့ၢ်တအၢၣ်လီၤတူၢ်လိာ်ကစၢ်ယွၤ တၢ်အံးထွဲကွၢ်ထွဲအီၤန့ၣ်, တၢ်ဒဲးဘးနွံဘျီ နွံဘျီသ့ၣ်တဖၣ်ဖျါဝဲဒၣ် ဒီးအဒိၣ်ကတၢၢ်တဘျီ, ဖဲ 31 န့ၣ်တဲဝဲဒၣ်ဒ်လဲၣ်. ဒီးယကမၤသယုၢ်သုဝ့ၢ်တဖၣ်, ဒီးမၤဟးဂီၤကွံာ်သုလီၤစီဆှံ, ဒီးယတနၢဘၣ်သုတၢ်နၢမူဘၣ်. ဖဲအပှဲၤဒီးယဲၢ်ဘျီဝံၤန့ၣ်, ပထံၣ်ဘၣ်လၢအံၣ်စရ့လး ဘၣ်တၢ်စံၣ်ညီၣ်အီၤ, ဒီးတၢ်ဟ့ၣ်လီၤအီၤ လၢဒုၣ်ဒါသ့ၣ်တဖၣ်အစုပူၤ, ဒီးဒ်န့ၣ်အသိးမုၢ်ကၢၢ် ပမ့ၢ်က့ၤကွၢ်က့ၤ စီၤအၤနၤ, ဒ်မုၢ်က သထ့တဂၤတဲဝဲဒၣ်, ယဒီပုၢ်ဝဲၢ်ယဲၢ်ဂၤ, အဝဲဒၣ်အစိၤ တုၤလၢအဖိလွံၢ်ဂၤအစိၤလၢတအၢၣ်လီၤတူၢ်လိာ်ခရံာ်, ဒ်မ့ၢ်တၢ်အုၣ်က့ၤခီၣ်က့ၤတုၤလၢအလံၤအစိၤ ယဲၢ်ဂၤတဂၤဝံၤန့ၣ်, ယရူၤၡလ့ၣ်အတၢ်လုၢ်လီၢ်, ယရူၤၡလ့ၣ်အတၢ်ဘူၣ်တၢ်ဘါ, တၢ်ပၢတၢ်ပြးသ့ၣ်တဖၣ်ထံၣ်ကမၣ်အီၤဒီး သုးခိၣ် Titus ဟဲဒီးစိာ်ကွံာ်အီၤ ခဲလၢာ်ခဲဆ့, ဒီးအဝဲသ့ၣ်တဖၣ်အံၤခီဖျိလၢ တမ့ၢ်ပှၤလၢအတူၢ်လိာ်ခရံာ်အဃိန့ၣ်, ဘၣ်တၢ်စိာ်ထီၣ်ကွံာ်အီၤ, အအံၤမ့ၢ်ဒၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်ဃုသ့ၣ်ညါဝဲဒၣ်, လံာ်စီဆှံအခီပညီသ့ၣ်တဖၣ်ပာ်ဖျါဝဲဒၣ်, ပှၤထူးပှၤတီၤတဲဒၣ် ယဒီပုၢ်ဝဲၢ်ယဲၢ်ဂၤလၢကစၢ်ခရံာ်တဲန့ၣ်, အဲၣ်ဒိးပာ်ဖျါထီၣ်ဒၣ်ပှၤအံၣ်စရ့လးဖိသ့ၣ်တဖၣ် တတူၢ်လိာ်ကစၢ်ယွၤ, ဒ်မ့ၢ်ခရံာ်, ဒ်မ့ၢ်ဝဲဒၣ် တၢ်အုၣ်က့ၤခီၣ်က့ၤကစၢ်အဃိဒီး, အဝဲသ့ၣ်တဖၣ် ဘၣ်ဆၢၣ်မဲာ်ဝဲဒၣ်ဒီး တၢ်လီၤမုၢ်လီၤဖးဒီးတၢ်မၤဟးဂီၤအီၤစ့ၢ်ကီးန့ၣ်လီၤ. အဃိန့ၣ် တနံၤညါအံၤ တၢ်လၢပကဆဲးကွၢ်ပိာ်ထွဲဝဲဒၣ် လၢပကထံၣ်လၢ လံာ်စီဆှံအပူၤန့ၣ် ပကထံၣ်တၢ်မနုၤမၤသးလဲၣ်န့ၣ်, ဖဲအံၤ ပဝဲသ့ၣ်တဖၣ် ပကဆဲးကွၢ်သကိးဒ်လံာ်စီဆှံ ပာ်ဖျါဝဲဒၣ်အသိးန့ၣ်တက့ၢ်. ဖဲပကထံၣ်ဘၣ်တၢ်မနုၤလဲၣ် မုၢ်ပကက့ၤကွၢ်လီၤ လံာ်စီဆှံအဆၢ လၢဘၣ်ဃးဒီး လံာ်လူၤကၣ်အပူၤန့ၣ် ဖဲန့ၣ် တဲဝဲဒၣ် စီၤလါစရူး သံဘျီဘၣ်မနုၤလဲၣ်, စီၤလါစရူးသံဘျီဘၣ်မနုၤလဲၣ်, ဘၣ်ကလူးသ့ၣ်တဖၣ် ဟဲစိာ်ထီၣ်အီၤ ဆူ စီၤအၤဘြၤဟၣ်အသးနါပှၢ်အပူၤ, ဒီးပှၤအထူးအတီၤန့ၣ် သံစ့ၢ်ကီးဝဲ, ဒီးတၢ်ခူၣ်လီၤအီၤ, ဒီးဘၣ်တၢ်ဆိးကဲဆိးလီၤ လၢ တၢ်စံၣ်ညီၣ်အလီၢ်လီၤ. ဖဲန့ၣ် တၢ်လၢပကွၢ်တၢ်လီၤဆီတခါဖဲန့ၣ် ပှၤအံၣ်စရ့လးဖိသ့ၣ်တဖၣ်အနာ်ဝဲဒၣ်လၢ အဝဲသ့ၣ် အပှၤထူးပှၤတီၤလၢမ့ၢ်ပှၤဘၣ်ဆိၣ်ဂ့ၤန့ၣ် မ့ၢ်သံန့ၣ်တတုၤလၢ တၢ်စံၣ်ညီၣ်လီၤနီတဘျီ. ဘၣ်ဆၣ်အခံအီၤဘၣ်မနုၤလဲၣ်, လဲၤတုၤလၢ တၢ်ဆိးကဲအလီၢ်န့ၣ် အီသံးဒွးက့ၤဝဲဒၣ် ဆိကမိၣ်ဂဲၤတဘၣ် ဒီးပှၤဖှီၣ်ဖိယာ်ဖိတဂၤ လၢအဝဲဒၣ်အသံန့ၣ် အဝဲဒၣ်က့ၤထီၣ်ဝဲဒၣ်ဆူမူခိၣ်န့ၣ် ဖျါလၢအဝဲသ့ၣ်တူၢ်လိာ်ဝဲဒၣ်ကီဒိၣ်မးန့ၣ်လီၤ. အဃိန့ၣ် ဒီးတၢ်တခါအံၤလၢ ပကွၢ်အီၤ ဒ်သိးပတၢ်ဆိကမိၣ်သိး ပတၢ်ဆိကမိၣ်စ့ၢ်ကီးန့ၣ် စီၤသထ့ဖးဒိၣ်တဂၤအံၤ အဝဲဒၣ်တုၤဝဲဒၣ်လၢတၢ်စံၣ်ညီၣ်အလီၢ်, ဖဲအသံအဆၢကတီၢ်န့ၣ် တဲဝဲဒၣ်ဘၣ်မနုၤလဲၣ်, တၢ်ကိၢ်လူကိၢ်လီအီၤဒိၣ်မး, တၢ်ကိၢ်လူကိၢ်လီအီၤဒိၣ်မးဘျီဖဲန့ၣ် အဝဲဒၣ်လဲၤကွၢ်ထီၣ်လၢတၢ်မနုၤလဲၣ်, ကွၢ်ထီၣ်ဘၣ်လၢမူခိၣ်, မ့ၢ်ဧါ, အဘျီထံၣ်ဝဲဒၣ်လဲၣ်, စီၤလါစရူး ဆ့ၣ်နီၤလၢ စီၤအၤဘြၤဟၣ်အသးနါပှၢ်ပူၤ, ဒီးတဲဒံးဝဲတၢ်ကတိၤဖိတခါလၢတၢ်မနုၤလဲၣ်, လၢနၤဒီးယၤ ပဘၢၣ်စၢၤအံၤန့ၣ် တၢ်တြီဖးဒိၣ်ယံၤအိၣ်တခါ, ပဝဲပနၢ်ဟူဘူးဝဲဒၣ် တၢ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် တဘၣ်လဲၤသံကွၢ်တၢ်လၢ ပှၤသံအကလၤဘၣ်, ဒီးတကးဒံးဘၣ် လၢစီၤစီလူးအစိၤန့ၣ် တဲဝဲဒၣ်ဒ်လဲၣ်, ပှၤလၢအလဲၤသံကွၢ်တၢ်လၢပှၤလၢအထံၣ်ဝဲဒၣ် တၢ်မနုၤလဲၣ် အခီပညီတၢ်သံကလၤလဲၤသံကွၢ်န့ၣ်ဘၣ်မနုၤလဲၣ်, ကဘၣ်တၢ်ဒိးတ့ၢ်ကွံာ်အီၤန့ၣ်လီၤ. အခဲခါမူခိၣ်ခါမၤသးဒ်လဲၣ်, မူခိၣ်ဒီးလရာ်ခါမၤသးလဲၣ်, ပှၤကတူၢ်လိာ်သကိးအသးနီၤ, သုထံၣ်ဧါ, မူခိၣ်ဒီးလရာ်ခါမၤသးဒ်သိးတၢ်မနုၤလဲၣ်, အဝဲသ့ၣ်ကတူၢ်လိာ်အသးကွၢ်လီၤသးကတူၢ်, ထံၣ်န့ၢ်အခါဒုး ပဆိကမိၣ်ဘၣ်ကမ့ၢ်ဧါ, ကြၢးမ့ၢ်ကစီဒီဒ်န့ၣ်ဧါ, ဆိကမိၣ်ကွၢ်မး, မူခိၣ်န့ၣ် ပှၤထူးပှၤတီၤကွၢ်ဒီး လၢအံၤတၢ်တခါပျီၣ်ပသံအီၤ, လဲၤအံၤတမးလဲၤထံၣ်ဒီးလၢမတၤလဲၣ်, စီၤလါစရူးဟးတဘျီကတိၤပသ့ဒီး မူခိၣ်ဒီးလရာ်ခါကတိၤပသ့တကီၢ်ဒၣ်, အဃိပှၤကူၣ်သ့တဲတၢ်ခါဒုးဂၤတမံၤ, ဘၣ်မနုၤလဲၣ်စိၤတဲဒၣ်တြီဖးဒိၣ်ဒီးအိၣ်ဒံး, အခံန့ၣ်ဘၣ်မနုၤလဲၣ်, ကတိၤသကိးတၢ်ပှၤမူခိၣ်ဒီးပှၤလရာ်ဖိသ့ၣ်တဖၣ်ကတိၤတၢ်ဒံး, အယစီၤအၤဘြၤဟၣ်ဘၣ်ဖံးရှ့ဒံး, ပြဿနာလၢယါဒံး အဃိန့ၣ်တၢ်မနုၤလဲၣ်, တၢ်တခါအံၤဒုး ပှၤကူၣ်ဘၣ်ကူၣ်သ့သ့ၣ်တဖၣ်ဒီး scholar သ့ၣ်တဖၣ် လၢအဝဲသ့ၣ်ဃုသ့ၣ်ညါတၢ်န့ၣ် တဲဝဲဒၣ်ဒ်အံၤ, တၢ်လၢပဝဲသ့ၣ်တဖၣ်ပကနၢ်ပၢၢ်ဝဲဒၣ်အဂီၢ်န့ၣ် တဲဝဲဒၣ်ဖဲအံၤန့ၣ် တၢ်လၢပထံၣ်ဘၣ်အီၤလီၤလီၤဆီဆီလၢတၢ်မနုၤလဲၣ်န့ၣ်, လၢနအိၣ်မူဒံးအခါန့ၣ် တၢ်ကတိၤတခါအံၤ အလုၢ်ဒိၣ်ပှ့ၤဒိၣ်ကတၢၢ်လီၤ. တနံၤညါအံၤ လၢနအိၣ်မူဒံးအခါန့ၣ် နဲအီၤနဘၣ်ဆိၣ်ဂ့ၤ, ဘၣ်ဆၣ် စီၤလါစရူးလၢအီၤတအိၣ် လၢပှၤလဲၤပာ်အီၤလၢနဟံၣ်မဲာ်ညါအံၤန့ၣ် နဲမး နတကနၣ်အီၤဘၣ်, ဒီးနတအံးထွဲကွၢ်ထွဲအီၤဘၣ်. စီၤပနၢ်ပၢၢ်ဝဲဒၣ်တၢ်လၢပှၤကညီန့ၣ် အိၣ်မူသ့တၢ်တဘျီလီၤ. ဒီးတၢ်အိၣ်မူတဘျီလၢအဝဲအိၣ်မူဝဲအံၤန့ၣ် ပထံၣ်ဘၣ်ဝဲဒၣ် မ့ၢ်ပှၤတဂၤလၢအမ့ၢ်တၢ်ဒ်လဲၣ်န့ၣ် ကစၢ်ယွၤကွၢ်ဝဲဒၣ်, ဒီးကစၢ်ယွၤပာ်ဖျါဝဲဒၣ်အတၢ်မ့ၢ်တၢ်န့ၣ် ပကကွၢ်ဝဲဒၣ်ဖဲလံာ်တၢ်လီၣ်ဖျါအဆၢဖးဒိၣ်, လံာ်တၢ်လီၣ်ဖျါအဆၢဖးဒိၣ် 20, ပကွၢ်ဖဲလံာ်တၢ်လီၣ်ဖျါအဆၢဖးဒိၣ် 20, ဖဲအံၤတၢ်မနုၤလဲၣ် ပကဖးကွၢ်, ဆၢဖိ 11, 12 ဒီး 13 န့ၣ်တဲလဲၣ်, ယထံၣ်လီၤပစိာ်ဝါဖးဒိၣ်, ဒီးပှၤလၢအဆ့ၣ်နီၤလၢအဖီခိၣ်လီၤ. ဒီးဟီၣ်ခိၣ် ဒီးမူခိၣ် ဃ့ၢ်ကွံာ်လၢအမဲာ်ညါ, ဒီးတၢ်တထံၣ်န့ၢ်လၢၤဘၣ်အလီၢ်ဘၣ်. ဒီးယထံၣ်ပှၤသံဒိၣ်ဒီးဆံးတဖၣ်န့ၣ် ဆၢထၢၣ်လၢလီၤပစိာ်အမဲာ်ညါ, ဒီးတၢ်အိးထီၣ်လံာ်တဖၣ်, ဒီးလံာ်အဂၤလၢအမ့ၢ်လံာ်မူတကတြူာ် ဘၣ်တၢ်အိးထီၣ်အသး, ဒီးပှၤအသံတဖၣ် ဘၣ်တၢ်စံၣ်ညီၣ်အီၤဒ်အတၢ်မၤအသိး, ဒ်တၢ်ကွဲးအသးလၢလံာ်တဖၣ်အပူၤအသိးလီၤ. ပှၤသံတဖၣ် ဘၣ်တၢ်စံၣ်ညီၣ်အီၤ ဒ်အတၢ်မၤအသိး လၢအအိၣ်မူတ့ၢ်ဝဲဒၣ်လီၤ. လံာ်တၢ်လီၣ်ဖျါအဆၢဖးဒိၣ် 14 တဲဒီးဒ်လဲၣ်, အဆၢဖိ 13 အကတၢၢ်ဖိန့ၣ်တဲလဲၣ်, လံာ်တၢ်လီၣ်ဖျါအဆၢဖးဒိၣ် 14 အဆၢဖိ 13 ကတၢၢ်ဖိန့ၣ်တဲလဲၣ်, မ့ၢ်လံ သးန့ၣ်စံးဝဲဒၣ်, ဒ်သိးအကအိၣ်ဘှံးဝဲလၢအတၢ်မၤ, ဒီးအတၢ်မၤပိာ်ထီၣ်အခံလီၤ. အဃိန့ၣ် ပဝဲသ့ၣ်တဖၣ် ပမ့ၢ်ကွၢ်ဝဲဒၣ် လၢလံာ်ဒၤနံးယ့လး အဆၢဖးဒိၣ် 5 ဖဲန့ၣ် ပထံၣ်ဘၣ်ဒၣ်တၢ်ဂ့ၢ်မနုၤတခါလဲၣ်. ဖဲတၢ်ဂ့ၢ်တခါအံၤ ပကြၢးဆိကမိၣ်က့ၤအီၤထီဘိထီဘိ လၢလံာ်စီဆှံအပူၤ တၢ်ဂ့ၢ်အိၣ်ကွဲးအသးအံၤန့ၣ်, အဃိနကမ့ၢ်ပှၤဒ်လဲၣ်ဒ်လဲၣ်ဂ့ၤန့ၣ် တနံၤညါအံၤ လံာ်စီဆှံသိၣ်ပှၤဒ်လဲၣ်. ကဲပာ်ကွၢ် လံာ်ဒၤနံးယ့လးအဆၢဖးဒိၣ် 5 အဆၢဖိ 27 တဲဝဲဒၣ်ဒ်လဲၣ်. တက့ၢ်လၢ်, ဒ်ပစံးတၢ်အသိး, တၢ်စီၤနၤလၢစီၤပီၣ်အပူၤ, ဒီးနတအါဘၣ်လီၤ. နကမ့ၢ်ပှၤဒ်လဲၣ်ဒ်လဲၣ်ဂ့ၤ, တနံၤညါအံၤ တၢ်အိၣ်မူလၢနအိၣ်မူလၢဟီၣ်ခိၣ်အံၤန့ၣ် ကစၢ်ယွၤစိာ်ကွၢ်နၤထီဘိထီဘိ လၢနတၢ်အိၣ်မူပူၤန့ၣ်လီၤ. အဃိန့ၣ် သထ့ဖးဒိၣ်တဂၤ တၢ်လၢတၢ်ပှဲၤ, သထ့ဖးဒိၣ်တဂၤအံၤန့ၣ် မ့ၢ်ပှၤတဂၤလၢအီၣ်ကုၢ်အီပှဲၤလီၤ. ဘၣ်ဆၣ်အဝဲဒၣ် တမ့ၢ်ပှၤလၢအဲၣ်ပှၤလၢအဃၢၤဘၣ်. တမ့ၢ်ပှၤတဂၤလၢ အအိၣ်မူလၢတၢ်ကဲဘျုးအဂီၢ်အဃိဘၣ်န့ၣ်, ဖဲအဝဲဒၣ်သံဒ်ပှၤကလဲၤပာ်လီၤအါမးလီၤ ယဆိကမိၣ်. ဘၣ်ဆၣ် အဝဲက့ၤတုၤလၢတၢ်လီၢ်လၢ တၢ်စံၣ်ညီၣ် လၢပတဲဝဲဒၣ်လၢ အမ့ၢ်လရာ် လၢပတဲဝဲဒၣ် တၢ်စံၣ်ညီၣ်အလီၢ်န့ၣ်လီၤ. အဃိန့ၣ် တၢ်မၤအသးလၢတနံၤညါအံၤ ပဝဲသ့ၣ်တဖၣ် ပအိၣ်မူလၢဟီၣ်ခိၣ်တဘ့ၣ်မဲာ်ဖံးခိၣ်အရ့ဒိၣ်ကတၢၢ်လီၤ. မုၢ်တနံၤန့ၣ် နမၤအံၤဒ်လဲၣ်မၤတသ့လၢၤ ခဲပကစဲးထံၣ်ဒံး, ပကစဲးထံၣ်ဒံး လံာ်စီဆှံတဆၢအံၤန့ၣ်, အဃိပကဘၣ်ပာ်သူၣ်ပာ်သးက့ၤ, ဘၣ်ပာ်သူၣ်ပာ်သးက့ၤ. ယဖးဘၣ်ဝဲဒၣ် သရၣ်ဒိၣ် Doctor Livingstone အဝဲဒၣ်အဂ့ၢ်, ဖဲအဝဲဒၣ် လဲၤဟ့ၣ်လီၤသးလၢကီၢ်အဖရံကၤ, ဒီးအဝဲဒၣ်သံန့ၣ်, တဲဝဲဒၣ်ဒ်လဲၣ်, ပှၤပျၢ်လီၤဝဲဒၣ်, နီၢ်ပၤမုၣ်ပျၢ်လီၤဝဲဒၣ် helicopter, ဖဲပှၤကလဲၤဟံးက့ၤအစိၣ်လၢအသံန့ၣ်လီၤ. ဖဲန့ၣ်ပှၤဒူဖိသဝီဖိလၢအမ့ၢ်ကီၢ်အဖရံကၤ ပှၤသ့ၣ်တဖၣ်အံၤန့ၣ်, ပှၤသးဟံးဝဲဒၣ်အစိၣ်ဘျီန့ၣ် တဲဝဲဒၣ်ဒ်လဲၣ်. ပဟ့ၣ်လီၤသရၣ်တဂၤအံၤတသ့ဘၣ်, အဝဲဒၣ်ဟဲဟ့ၣ်လီၤသးလၢပဂီၢ်, ဒီးမ့ၢ်ပှၤလၢဟဲစိာ်ဒံးပှၤခရံာ်, ဒီးတၢ်လီၤလီၤဆီဆီတခါန့ၣ်ဒၣ်မနုၤလဲၣ်, အဝဲဒၣ်လၢခံန့ၣ် ပှၤဘၣ်ကိးသ့ၣ်ပှၤဟဲဖၢ, ဒီးအသူၣ်အသးန့ၣ် ပှၤခူၣ်လီၤလၢအဖရံကၤ, ဒီးတၢ်တခါလၢ ပဝဲသ့ၣ်တဖၣ် ဒုးသးမုာ်ပှၤန့ၣ် ပှၤဆၢလီၤဂာ်ဒီးအီၤ, အဃိ Mother Teresa ဖဲအဝဲဒၣ်သံအခါန့ၣ် India ဒီဘ့ၣ်ပာ်လီၤဝဲဒၣ်နီၣ် 100 တဝာ်, နီၣ်ဟ့ၣ်အီၤတၢ်ယူးယီၣ်, တဲဝဲဒၣ်အဝဲမ့ၢ်ကလူးလၢကစၢ်ယွၤ ပာ်လီၤန့ၢ်ပှၤလၢဟီၣ်ခိၣ်ချၢန့ၣ်လီၤ. အဃိန့ၣ်တနံၤညါအံၤန့ၣ် ပအိၣ်မူဘၣ်လၢဟီၣ်ခိၣ်တဘ့ၣ်အံၤ မ့ၢ်ဒၣ်တၢ်ခွဲးတၢ်ယာ်တခါလီၤ. ပယီၤအတၢ်ကတိၤစံးဝဲဒၣ်ဒ်လဲၣ်, ကောင်းကင်ပေါ်က ပစ်ချတဲ့ အာတစ်ချောင်း မြေကြီးပေါ်မှာ ထောင်ထားတဲ့ အာတစ်ချောင်း ထိကောင်းထိပါလိမ့်မယ်။ လောကမှာ လူတစ်ယောက် ဖြစ်လာရတာ မလွယ်ကူဆုံးပဲ။ ပဝဲပကဲထီၣ်ပှၤကညီ, ပှၤကညီဘၣ်လၢတကးဒံးဘၣ် ပသ့ၣ်ညါဘၣ်ကစၢ်ယွၤ, ဒီးပသ့ၣ်ညါဘၣ်ဝဲဒၣ် ကစၢ်ယွၤအတၢ်အုၣ်က့ၤခီၣ်က့ၤ, အဃိတနံၤညါအံၤ ပဝဲသ့ၣ်တဖၣ် တၢ်လၢပဘၣ်မၤအီၤ လၢကစၢ်ယွၤဘၣ်အသးန့ၣ် ပသ့ၣ်ညါကွၢ်န့ၣ်လီၤ. ပတအိၣ်မူဘၣ်လီၤစိၤနီတဂၤဘၣ်. အဆံးတၢ်န့ၣ် သထ့ဒီးသံလီၤ. အဆံးတၢ်န့ၣ် ပှၤဖှီၣ်ဖိယာ်ဖိနာ်က့သံလီၤ. ဘၣ်ဆၣ်တနံၤညါအံၤ တၢ်သံမ့ၢ်ဒ်သိးသိးဘၣ်ဆၣ် တၢ်လီၢ်လၢအဝဲသ့ၣ်က့ၤဝဲဒၣ်ဒုး တဒ်သိးသိးဘၣ်. အဃိန့ၣ် တၢ်မၤဂ့ၤလၢပမၤအံၤန့ၣ် မ့ၢ်တၢ်ကွဲးနီၣ်ဃာ်အီၤန့ၣ်လီၤ. အအံၤမ့ၢ်တၢ်တခါ ဒီးယဖးဖှူယဲဒၣ်ပယီၤတၢ်ကွဲးအဒိဖိတခါ တဲဝဲဒၣ်သဝီတဖျၢၣ်န့ၣ် အဝဲန့ၣ် ပှၤကူၣ်ဘၣ်ကူၣ်သ့အိၣ်တဂၤ, လၢပှၤကူၣ်ဘၣ်ကူၣ်သ့တဂၤအံၤန့ၣ် ပှၤသးစၢ်သ့ၣ်တဖၣ်လဲၤသံကွၢ်တၢ် မ့မ့ၢ်လၢအအိၣ်လီၤ. ဖဲန့ၣ်န့ၣ် တၢ်မၤအသးဒ်လဲၣ်, တဘျီန့ၣ်သးစၢ်တဂၤလဲၤသံကွၢ်ဝဲဒၣ်, ဖဲလဲၤသံကွၢ်တၢ်အခါန့ၣ် နၢ်ဟူဝဲဒၣ် ကြေးစည်သော့, နၢ်ဟူဝဲဒၣ် ကြေးစည်သော့, ဒီးသဝီတဖျၢၣ်န့ၣ် ကြေးစည်မံသီၣ်န့ၣ်ဘၣ်မလဲၣ်, ပှၤသံလီၤ. ကြေးစည်မံသီၣ်န့ၣ် ပှၤသံလံ. ဖဲန့ၣ် တၢ်လၢယမၤလိန့ၣ်တခါ ပှၤသ့ၣ်ညါအံၤမတၤသံလဲၣ်ဘၣ်ဆၣ်, ပှၤသ့ၣ်ညါအံၤ ပှၤကသံတဂၤဂၤလံ. ဘၣ်ဆၣ်မတၤသံလဲၣ် ပှၤတသ့ၣ်ညါ. ဖဲန့ၣ်ဘၣ်လၢဖိသၣ်တဂၤ အဝဲဒၣ်စံၣ်လီၤကၠိ, ဒီးဟဲက့ၤ ဒီးန့ၣ်အဖုတဲအီၤ လံၤခွါ, ပနၢ်ဟူကြေးစည်သော့ မ့ၢ်ပှၤကသံတဂၤဂၤလီၤ, နသးလဲၤစုံစမ်းကွၢ်. ဒီးအလံၤခွါန့ၣ်ဘ့ၣ်လီၤထွဲလဲၣ်လဲၣ် အိၣ်တတီၤဖိဟဲက့ၤဃ့ၢ်, တဲဒၣ်အဖုဧၢ, အဖုသံတဂၤ, ဒီးတၢ်တခါ ပှၤဟဲက့ၤတဲနၤဒ်ဒုး တရှဲတလ့ဘၣ်နီၤ. ဖဲန့ၣ်အဖုတဲအီၤ, အဖုမတၤသံလဲၣ် လံၤခွါနၤလဲၤသံကွၢ်. အဝဲဃ့ၢ်အီၤဒီး, ဃ့ၢ်ဒီး, ဃ့ၢ်ကဒီး, တဲဒၣ်အဖု, အဖုဖိဖၠူၣ်, ဖုစီၤဝါ, သံဝဲဒၣ်လီၤ. ဒီးတၢ်တခါ တလၢတပှဲၤဒံးဘၣ်, တၢ်တမိၣ်သ့ၣ်ညါဒံးဘၣ် အိၣ်လၢဖဲလဲၣ်. ပှၤလဲၤဃ့ၢ်ဒီး, လဲၤဃ့ၢ်ဒီးဘျီ, အိၣ်လၢသဝီထးခီတဖၣ်အဖုဧၢ, အဘျီပှၤသံကွၢ်သးစၢ်တဂၤဟဲသံကွၢ်ဝဲဒၣ်, ပှၤသးစၢ်တဂၤဆိကမိၣ်လၢအပူၤ, တဲဝဲဒၣ်ဒ်အံၤ, တၢ်ဖိသၣ်တဂၤဒုးအီပီမနုၤညါ, လဲၤဒီးလဲၤသံကွၢ်တဘျီဃီခဲလၢာ်မး, မတၤသံလဲၣ်, အသးအိၣ်ပှဲၤနံၣ်လဲၣ်, အိၣ်လၢတၢ်လီၢ်ဖဲလဲၣ်, ဒီးအမၤတၢ်မနုၤလဲၣ်. အဘျီဟဲက့ၤတဲဝဲဒၣ်, အဖုဧၢ, အသးအိၣ်အနံၣ် 70. ဖဲဘျီန့ၣ်, ပှၤတဂၤ, ဒ်အဆိကမိၣ်ဝဲအသိးန့ၣ်, အသရၣ်ဖးဒိၣ်တဲအီၤ, အအံၤနဆိကမိၣ်လၢယလံၤခွါအီပီတမ့ၢ်, ယအဲၣ်ဒိးတဲနၤဒ်, ယလံၤခွါတအီပီဘၣ်. ဘၣ်မနုၤလဲၣ်န့ၣ် ပှၤတဂၤအံၤဟဲအိၣ်မူဝဲဒၣ်လၢဟီၣ်ခိၣ်ချၢန့ၣ်, အနံၣ် 70, ဘၣ်ဆၣ်အိၣ်မူပသဲအနံၣ် 70 အိၣ်ဒီးယလံၤခွါတသဝီဃီလီၤ. တၢတခါ, ယလံၤခွါတသ့ၣ်ညါအိၣ်ဖဲလဲၣ်ဘၣ်. ခံခါတခါ ယလံၤခွါတသ့ၣ်ညါအသးဘၣ်, ယလံၤခွါတသ့ၣ်ညါအမံၤဘၣ်. အဃိပှၤတဂၤအံၤန့ၣ်, သံမး, သံညၣ်မနုၤညါ, ယဖးဖဲလီၤယဖုးဝဲသး, တနံၤညါအံၤ, တမ့ၢ်ထဲပဘၣ်အိၣ်မူဂ့ၤဂ့ၤ, ပဘၣ်သံစ့ၢ်ကီးဂ့ၤဂ့ၤန့ၣ်လီၤ. ပထံၣ်ဘၣ်ဝဲဒၣ်, ဒ်သိးပိာ်အူ, အဝဲဒၣ်, ဖဲ အဝဲဒၣ်တဲဝဲဒၣ်စီၤပၤန့ၣ်, မုၢ်တနံၤလၢယသံန့ၣ်, ကစၢ်စီၤပၤဧၢ, တလၢ်န့ၢ်ယစုခံခီ, တလၢ်န့ၢ်ယစုခံခီ, ဒီးပိာ်အူစီၤပၤသံကွၢ် တမ့ၢ်ဘၣ်, နအဲၣ်ဒိးတဲတ့ၢ်ဃီတၢ်မနုၤလဲၣ်. ဖဲန့ၣ်ဝဲဒၣ်တဲလဲၣ်, ယအဲၣ်ဒိးဒုးနဲၣ်တ့ၢ်ဝဲဒၣ် မုၢ်တနံၤလၢပသံန့ၣ်တၢ်မနုၤလဲၣ်. ပက့ၤစိာ်, တၢ်မနုၤမးတသ့ဘၣ်. အဃိပှၤထူးပှၤတီၤတဂၤ က့ၤစိာ်တၢ်မနုၤမးတသ့. ဘၣ်ဆၣ်တနံၤအံၤတၢ်လၢပက့ၤစိာ်သ့အိၣ်ဝဲဒၣ်တခါ, အန့ၣ်ဒုးမ့ၢ်တၢ်မနုၤလဲၣ်, တၢ်မၤဂ့ၤ, လၢပမၤဂ့ၤအီၤန့ၣ်လီၤ. အဃိပကွၢ်ဖဲမးသဲ 24 န့ၣ်, မးသဲ 25, ပဟံၣ်ပကစၢ်ခရံာ်မ့ၢ်ဟဲက့ၤလီၤ တၢ်သံကွၢ်တခါကသံကွၢ်ပှၤ အဃိသတးန့ၣ် question out, ပ question out က လၢတၢ်သံကွၢ်တခါအံၤ ကစၢ်ယွၤမ့ၢ်သံကွၢ်ပှၤန့ၣ် မ့ၢ်ပဝဲသ့ၣ်တဖၣ် ပကစံးဆၢအီၤအဂီၢ် ပဝဲသ့ၣ်တဖၣ်ပအိၣ်ဒီး တၢ်စံးဆၢလီၤတံၢ်လံဧါ. ကဲကွၢ်ဖဲမးသဲအဆၢဖးဒိၣ် 25 တဲဝဲဒၣ်ဒ်လဲၣ်. မးသဲအဆၢဖးဒိၣ် 25 အဆၢဖိ 30 ဒီး ဖဲပကထံၣ်ဘၣ်ဝဲဒၣ် မးသဲအဆၢဖးဒိၣ် 25 အဆၢဖိ 34 ကဖး တုၤလၢ 36 န့ၣ်တဲလဲၣ်. တုၤန့ၣ်တစု စီၤပၤကစံးဘၣ်ပှၤအိၣ်လၢအစုထွဲတဖၣ်န့ၣ်, ပှၤလၢအဘၣ်ဆိၣ်ဂ့ၤလၢယပၢ် သုဝဲသ့ၣ်ဧၢ, ဟဲန့ၢ်ဘၣ်သါဘီမုၢ်လၢအကတီၤပာ်န့ၢ်သုဂီၢ်လၢဟီၣ်ခိၣ်အခီၣ်ထံးကဲထီၣ်လံၤလံၤန့ၣ်တက့ၢ်. အဂ့ၢ်ဒ်အံၤ, တၢ်သးဝံၣ်ယသး, ဒီးသုဟ့ၣ်အီၣ်ယၤလီၤ. တၢ်သူယသးလၢထံ, ဒီးသုဒုးအီယၤလီၤ. ယမ့ၢ်ပှၤတမှံၤ, ဒီးသုတူၢ်လိာ်ယၤလီၤ. ယအိၣ်ဘ့ၣ်ဆ့, ဒီးသုဒုးကူၣ်ဒုးသိးယၤလီၤ. ယဆူးယဆါ, ဒီးသုအိၣ်သကိးယၤလီၤ. ယအိၣ်လၢဃိာ်ပူၤ, ဒီးသုဟဲဆူယအိၣ်လီၤ. ဖဲန့ၣ် 37 န့ၣ်တဲလဲၣ်, ပှၤအတီအလိၤတဖၣ် စံးအီၤ, ကစံးကစၢ်ဧၢ, တၢ်သးဝံၣ်နသး, ဒီးပဒုးအီၣ်နၤမ့ၢ်ဂ့ၤ, တၢ်သူနသးလၢထံဒီး ပဒုးအီနၤမ့ၢ်ဂ့ၤ, ပထံၣ်ဘၣ်နၤဖဲလဲၣ်ခီလဲၣ်, နမ့ၢ်ပှၤတမှံၤ, ဒီးပတူၢ်လိာ်နၤမ့ၢ်ဂ့ၤ, နအိၣ်ဘ့ၣ်ဆ့, ဒီးပဒုးကူဒုးသိးနၤမ့ၢ်ဂ့ၤ, ပထံၣ်ဘၣ်နၤဖဲလဲၣ်ခီလဲၣ်, တၢ်ဆူးတၢ်ဆါနၤမ့ၢ်ဂ့ၤ, နအိၣ်လၢဃိာ်ပူၤမ့ၢ်ဂ့ၤ, ပထံၣ်ဘၣ်နၤ, ဒီးပဟဲဆူနအိၣ်ဖဲလဲၣ်ခီလဲၣ်. ကဲ 40 ယ့ကံလံ ဖဲန့ၣ်တဲလဲၣ်, ဒီးစီၤပၤကစံးဆၢ, စံးဘၣ်အီၤ, ယစံးဘၣ်သုတီတီအံၤ, မ့ၢ်သုမၤပှၤအဆံးကတၢၢ်တဂၤ လၢယဒီပုၢ်ဝဲၢ်အကျါအံၤဒီး, မ့ၢ်သုမၤယၤလီၤ. တၢ်ဂ့ၢ်တခါအံၤန့ၣ် ယအဲၣ်ဒိးတဲက့ၤဝဲဒၣ် လၢ Columbus, သရၣ်တဂၤအမံၤဝဲဒၣ် Doctor Glades, Doctor Glades, အဝဲဒၣ်ကွၢ်ဝဲဒၣ်တၢ်အိၣ်ဖှိၣ်လၢ ကရၢနံအတၢ်အိၣ်ဖှိၣ်, အဝဲမၤတၢ် 25 နံၣ်လံ. မၤဝဲဒၣ်လဟၣ်ပ့ၤတရားဟောပွဲအိၣ်လွံၢ်ဘျီ, ဘၣ်ဆၣ်တၢ်တမူထီၣ် ဘၣ်ဃးဒီးပှၤကအၢၣ်လီၤတူၢ်လိာ်ကစၢ်ခရံာ်အဂီၢ် အဝဲဒၣ်ဟီဝဲဒၣ်သရၣ်, ဖဲန့ၣ်အဝဲသးဒ့ဒီထီၣ်ဒ်အံၤ, ကစၢ်ယွၤဧၢ, ယမၤနတၢ်မၤ လၢဟီၣ်ခိၣ်တဘ့ၣ်အမဲာ်ဖံးခိၣ်န့ၣ် မ့ၢ်တဘၣ်နသးဟီ, တၢ်မူထီၣ်ဂဲၤထီၣ်တမၤအသးဘၣ်, ဒီးအဝဲဒၣ်အသးတမုာ် လၢအမၤကစၢ်အတၢ်ဖံးတၢ်မၤ, ဖဲန့ၣ်တနၤန့ၣ် အဝဲဒၣ်မံဘၣ်အသး, ဒီးဂီၤခီ 2 နၣ်ရံၣ်တဲဒၣ် ကစၢ်ယွၤကိးဖၢၣ်ထီၣ်အီၤ, ကစၢ်ယွၤကိးဖၢၣ်ထီၣ်, ဒီးတၢ်ကတိၤလၢအတဲအီၤန့ၣ်ဒ်လဲၣ်, တဲဝဲဒၣ်, ဂဲၤဆၢထၢၣ် ကွဲးတၢ်ဂ့ၢ်လၢယကမၣ်လီၤနၤ, လၢအမ့ၢ်ဝဲဒၣ် ပှၤလၢအိၣ်လၢတၢ်သံတဂၤအတၢ်ပရၢဆူပှၤဟီၣ်ခိၣ်ဖိ, ပဂဲၤဆၢထၢၣ် လံာ်တခါအိၣ်နီၤ, လံာ်တခါပှၤ translate ပီၣ်တဲဝဲဒၣ်ပှၤဖးလၢကိရံယါ, ပှၤဖးဝဲဒၣ်တဘျီန့ၣ် ပှၤဆီတလဲ 4000 ဘျဲၣ်, စးထီၣ်ဖဲန့ၣ်န့ၣ် အဝဲဒၣ်ဂီၤခီ 2 နၣ်ရံၣ် ကစၢ်ယွၤကိးဖၢၣ်လီၤ, ဒီးကွဲးဝဲဒၣ် မတၤအဂ့ၢ်လဲၣ်. ကစၢ်ယွၤကိးဖၢၣ်လီၤဒီး အဝဲဒၣ်ကကွဲးဒၣ်ပှၤဂ့ၢ်န့ၣ် မ့ၢ်လံာ်စီဆှံတဆၢလၢမုၢ် သထ့တဂၤ လၢတဲဝဲဒၣ်ဒ်လဲၣ်, ဃ့ဝဲဒၣ်တၢ်ခွဲးတၢ်ယာ် လၢပှၤအသံတဂၤအံၤ မ့ၢ်ဟဲက့ၤတဲဝဲဒၣ် ပှၤလၢအအိၣ်ဒံးလၢဟီၣ်ခိၣ်ချၢဒီး အဝဲသ့ၣ်တဖၣ်ကဆီတလဲအဝဲတမၤန့ၢ်အခွဲးဘၣ်. အဃိနဲဒိးဒံးဒီးတၢ်အခွဲး လၢနကတဲအဃိန့ၣ်ကွဲးလီၤ. ဖဲန့ၣ်အဝဲကွဲးလီၤဒၣ် ယမံၤလၢ Dykes န့ၣ်လီၤ. ဝဲ တၢ်လၢကစၢ်ယွၤသးစီဆှံန့ၣ် မၤတၢ်ဒ်န့ၣ် ဒ်သရၣ်ဒိၣ် Dixon ယသ့ၣ်နီၣ်ထီၣ်တဘျီ တၢ်ဘၣ်ရှဲတၢ်ဘၣ်, ကစၢ်ယွၤကစံၣ်ညီၣ်ပှၤဟီၣ်ခိၣ်ဖိလီၤ. တၢ်ကတဲာ်ကတီၤဃာ်သးဒီနွံ အဝဲနမံရှဲတၢ်ဘၣ် နဘၣ်တဲဃာ်ဒီနွံ ဖဲန့ၣ်သးကွဲးဝံၤသးကလဲၤတဲသ့ၣ် ဘၣ်ဃးဒီးတနံၤအံၤ ကစၢ်ယွၤကစံၣ်ညီၣ်ပှၤဟီၣ်ခိၣ်ဖိသ့ၣ်တဖၣ်လၢတၢ်ဂ့ၢ်မနုၤမနုၤလီၤ. ဘၣ်ဆၣ်ဂီၤခီန့ၣ် ကစၢ်ယွၤကိးဖၢၣ်လီၤသး ဒွဲၣ်ထီၣ်ဖယါမတၤ ဒီးတၢ်ဒွဲၣ်လီၤ. ယွၤအတၢ်အဲၣ်ဟီၣ်ခိၣ်ဖိ, တၢ်ကွဲးလီၤဖဲ တၢ်တၢ်စံးဒ်သိးတၢ်ကတဲာ်ကတီၤဒီနွံဘၣ်ဆၣ်တၢ်ဂ့ၢ်တခါန့ၣ်, တၢ်ကွဲးအံၤလီၤ မံးနံး 30 ဒီးဝံၤလီၤ. ဒီးကယဲၢ်ဟဲဟီဝဲ, ဟံၣ်, ပှၤကနၣ်ပှၤသးပှၢ်ဒိၣ်ဒိၣ်ဒိၣ် ကစၢ်ယွၤအတၢ်အဲၣ်ပှၤဟီၣ်ခိၣ်ဖိ, တုၤလၢတၢ်မနုၤလဲၣ်, လၢတနံၤညါအံၤ မတၤမးမၤတကဲလီၤ ခရံာ်ဟဲမၤန့ၢ်နၤ. အဃိန့ၣ် အဝဲန့ၣ်က့ၤတၢ်မနုၤလဲၣ်, ကစၢ်ယွၤကွီၢ်ပလီၢ်. အဃိန့ၣ် မ့ၢ်တဲသ့ၣ်နီၣ်သရၣ်ထူစီ, တဲဒၣ်တၢ်မ့ၢ်ပလီၢ်တယံၤဒိလီၤဘၣ်မနုၤလဲၣ်, တၢ်ပလီၢ်ဘျီန့ၣ် တၢ်က့ၤမံမ့ၢ်န့ၣ် တၢ်ရူးပသ့လံာ်စီဆှံ လၢတၢ်မၤဘၣ်, ဝဲဒ်ကစၢ်ယွၤကွီၢ်ပလီၢ်မ့ၢ်ပှၤန့ၣ် အခံတၢ်ခုၣ်နၤ, တၢ်ခုၣ်မီၢ်ခိၣ်တၢ်မိၣ်ဆံးသး, အလၢ်လၢ် ဂဲၤဆၢထၢၣ်တဆံးဝံၤတဆံးလီၤ. ဒီးယတထံၣ်ယက့ၤဖးလံာ်စီဆှံနီတဘျီမး. အဃိဒီးဖံတၢ်လၢတုၤအဝဲဖုးသ့နီၤဒီး ကစၢ်တဲကွဲးလီၤ. အဝဲယမံၤလၢ Dykes ခဲလၢာ်ခဲဆ့ပဒီပုၢ်ဝဲၢ်ဃုဂၤ, ယပၢ်န့ၣ်မ့ၢ်ပှၤယူဒၤဖိ လၢအဝဲဂဲၤဆၢထၢၣ်ဒီးပှၤဖၤရံၤၡဲလီၤ. ကဲဒိၣ်လီၤတလီၢ်, ယမိၢ်ဒိၣ်တၢ်ဂ့ၤဒိၣ်မး, ပဒီပုၢ်ဝဲၢ်ဝဲဒၣ်ဃုဂၤအံၤန့ၣ်, လီၤဆီဒၣ်တၢ်ပပၢ်န့ၣ် ရ့ဝဲဒၣ်ဒီး ပှၤဖှီၣ်ဖိယာ်ဖိန့ၣ် ပဒီပုၢ်ဝဲၢ်သ့ၣ်တဖၣ်ကတွဲဒီးပှၤဖှီၣ်ဖိယာ်ဖိန့ၣ် တစဲးဝဲနီတစဲးဘၣ်. ဒီးအဝဲသ့ၣ်တဖၣ် ပဘၣ်ရ့ဒၣ်ဒီးပှၤဖၤရံၤၡဲသ့ၣ်တဖၣ်လီၤ. တကးဘၣ်ဒီး ဖဲအပူၤကွံာ်န့ၣ် ပှၤဟဲပၢၢ်လီၤဝဲဒၣ်တဂၤ, ပှၤဆိကမိၣ်လၢ ဝံၤလီၤ ဘၣ်ဆၣ်အဝဲဒၣ်ဘျၢထံ, ဆိအဝဲကွဲးက့ၤဒၣ်တၢ်မနုၤလဲၣ်, ဘၣ်ဃးဒီးအဝဲဒၣ်ဟဲအိၣ်မူဝဲဒၣ်ဖဲ တချုးလၢကစၢ်ခရံာ်ဟဲအိၣ်ဖျဲၣ်ဒီး အဝဲဒၣ်အတၢ်အိၣ်မူအဂ့ၢ် ဒီး အခါဒ်တၢ်အိၣ်ဖှိၣ်သရၣ် Grace ကွဲးက့ၤဝဲဒၣ်, Grace ကွဲးက့ၤဝဲဒၣ်ဒီး ယဖးဒီး ယဟဲက့ၤတဲပၠးသု, သုမ့ၢ်အဲၣ်ဒိးဖးဒီးအိၣ်လၢယအိၣ်, ပှၤပၢၢ်လီၤတဂၤလီၤ. ဖဲန့ၣ်န့ၣ် အဝဲဒၣ်ဘျၢဝဲဒၣ်ထံကျါန့ၣ် ပှၤစံးလီၤအသးလၢမ့ၡံယၤ, ပှၤအါဂၤဆိလၢမ့ၡံယၤအိၣ်တဂၤ အဝဲဒၣ်ကွဲးဝဲဒၣ်, လီၤဆီဒၣ်တၢ်ပဝဲသ့ၣ်တဖၣ်န့ၣ် ခီဖျိလၢပပၢ်န့ၣ် ပလဲၤဘၣ်ထွဲဒီး ဘၣ်ဃးဒီး ပှၤလၢပှၤတဲလၢမ့ၡံယၤတကဲး ပအိၣ်ဒၣ်ပတၢ်အါတက့ၢ်လီၤ. ဒီးတၢ်သဘံၣ်သဘုၣ်ဘၣ်လီၤ. လၢခံပှၤတဂၤအံၤန့ၣ် ပနၢ်ဟူလၢပှၤမၤသံအီၤလီၤ. ဒီးပဝဲပဒီပုၢ်ဝဲၢ်သ့ၣ်တဖၣ်ဒ်န့ၣ် ပမိၢ်ပပၢ်န့ၣ် တတဲပှၤဘၣ်ဃးဒီးကစၢ်ခရံာ်ဂ့ၢ်နီတဘျီဘၣ်. အဝဲသ့ၣ်န့ၣ် အိၣ်ဒၣ်အတၢ်, ဒီးပထံၣ်ဘၣ်လၢတၢ်မနုၤလဲၣ်, အတၢ်ဖံးတၢ်မၤလဲၤထီၣ်လဲၤထီဒိၣ်မး. ဒီးပဝဲပဒီပုၢ်ဝဲၢ်သ့ၣ်တဖၣ်န့ၣ် တၢ်လၢပသးလီန့ၣ် ပန့ၢ်ခဲလၢာ်ခဲဆ့, တၢ်လၢတၢ်ပှဲၤဒီးပှၤခဲလၢာ်ခဲဆ့လီၤ. ဘၣ်ဆၣ်သးန့ၣ် အမုာ်ကတၢၢ်ဘၣ်သးလၢသးအိၣ်စပံးထံလီၤ. အဝဲကွဲးဒီး တၢ်အိၣ်ဖှိၣ်သရၣ်ကွဲး အဃိန့ၣ် သးတအိၣ်မူဘၣ်ထီထီဘၣ်, သးအိၣ်ဒၣ် 36 နံၣ်, ဒီးသးသံလီၤ. ဖဲသးသံအခါန့ၣ် တၢ်ဟဲကိးသး, မုၣ်ကီၤလံၢ်သ့ၣ်တဖၣ်လူၢ်ထီၣ်သး, အဲၣ်ဒိးဟဲကိးသး, ဖဲန့ၣ်န့ၣ် မုၣ်ကီၤလံၢ်ဟဲဒၣ်တၢ်ပျဲ လၢပှၤတဂၤ လၢတၢ်မနုၤလဲၣ်, ကဟဲကိးသးဒီးကက့ၤကိးသးဆူမ့ၣ်အူကျါန့ၣ်လီၤ. သးအိၣ်ဘၣ်ဘီၣ်ဘီၣ်ညီညီလၢဟီၣ်ခိၣ်တဘ့ၣ်မဲာ်ဖံးခိၣ်လီၤ. ဘၣ်ဆၣ်တုၤလၢသးက့ၤတုၤလၢန့ၣ် မ့ၣ်အူတခါအီၣ်တၢ်တုၤဒၣ်လဲာ် နလီၤအုးလၢထံကျါလီၤ. နကတိၤတၢ်ဒီးဟဲထီၣ်လၢမ့ၣ်အူ ဒ်လဲၣ်မးနခီတဖျိဘၣ်. ဖဲန့ၣ်သးသံကွၢ်ဒၣ်မုၣ်ကီၤလံၢ်, တၢ်တခါအံၤကအိၣ်ဘၣ်ပှဲၤသီလဲၣ်, ဒီစိၤန့ၣ်လီၤ. ဖဲန့ၣ်န့ၣ် သးပီၢ်ဟးပီၢ်သးဃု တဲဒၣ်ပှၤလီၤတဲာ်ဝဲဒၣ်လၢလရာ်ပူၤန့ၣ် ဒ်သိးလီၤတဲဒၣ်ပှၤဂုၤဝဲဒၣ်, ဖဲဂုၤအသိးန့ၣ် ပှၤလီၤတဲာ်ဝဲဒၣ်အါမး, အထူသဖြင့်န့ၣ် မတၤသ့ၣ်တဖၣ်လီၤတဲာ်လဲၣ်န့ၣ် သူၣ်စၢ်သးဘီၣ်သ့ၣ်တဖၣ် ဒီးပှၤလၢအတသ့ၣ်ညါအထူသ့ၣ်ညါယွၤသ့ၣ်တဖၣ်, ဒီးပှၤလၢအတအၢၣ်လီၤတူၢ်လိာ်ခရံာ်သ့ၣ်တဖၣ်ခဲလၢာ်န့ၣ် ဟဲလီၤဒီးကိးကလူးကိးကလီတၢ်သီၣ်န့ၣ် နမံတန့ၢ်ဘၣ်, လရာ်န့ၣ်ထံတအိၣ်ဘၣ်, ဒီးနမံစ့ၢ်ကီးသရ့တန့ၢ်နီတရ့ဘၣ်. တကးဒံးဘၣ်န့ၣ် တဲဒၣ်လၢတၢ်ဖိဃၢ်သ့ၣ်တဖၣ် နအါထီၣ်နကိာ်ဒီးနုာ်လီၤနကိာ် ဒီးတၢ်ကီလၢနသံန့ၣ်ဒီး တၢ်ကိးလူးကိးလီနဃ့အိၣ်ဘှံးဒီးတန့ၢ်ဘၣ်. ဖဲန့ၣ်န့ၣ် သးမဲာ်န့ၣ် သးလဲၤထံၣ်ဝဲဒၣ်လၢတၢ်ဖီခိၣ်တခါ လၢအမ့ၢ်ဝဲဒၣ် ပှၤလၢအအိၣ်လၢသးဆံးမဲာ်ညါ လၢအမ့ၢ်ပှၤဖှီၣ်ဖိယာ်ဖိတဂၤလီၤ. ပှၤတဂၤန့ၣ်လီၤလီၤဆီဆီ ဖဲသးအီၣ်တၢ်အဘျဲၣ်အစဲၣ်တဘျီဂ့ၤတဘျီဂ့ၤဒီး သးမံတမၢပှၤလဲၤကွံာ်လီၤမ့ၢ်ဂ့ၤ, သးလဲၤကွံာ်လီၤမ့ၢ်ဂ့ၤန့ၣ် အဝဲတဲစံးဘျုးကစၢ်ယွၤထီဘိ လၢကစၢ်ယွၤလုၢ်အီၣ်လၢတနံၤလီၤ. ဖဲန့ၣ်သးသးဒိၣ်ဘၣ်အီၤ, ယအဲၣ်ဒိးအီၣ်နၤတၢ် ဘၣ်ဆၣ်နတဲလၢကစၢ်ယွၤလုၢ်အီၣ်နၤ, စးထီၣ်ဖဲန့ၣ်သးတလဲၤဒိးအီၣ်တၢ်နီတဘျီလၢၤဘၣ်. ဒီးအဝဲဒၣ်ကွဲးက့ၤဒၣ်လၢခံသးကူအကူလၢပီၣ်လဲၣ်အကိး ကိးလူးကိးလီတခါအံၤ, သူတသ့သးတသ့အပူၤန့ၣ်, သးလဲၤထံၣ်လၢသးမိၢ်ဒီးသးပၢ် ဘျီသးတဲအမိၢ်ဒီးအပၢ်, ဘၣ်မနုၤအဃိ, သုတတဲပှၤလၢ ပှၤဘၣ်အၢၣ်လီၤတူၢ်လိာ်ကစၢ်ခရံာ်န့ၣ်, ဖဲန့ၣ်သးမိၢ်သးပၢ်န့ၣ် တတဲလၢၤသးတၢ်နီတမံၤတဲဒၣ်, ဖိမုၣ်ဖိခွါ ဝံသးစူၤလီၤ. မ့ၢ်လၢယတတဲဘၣ်နၤ ယဲစ့ၢ်ကီးယတအၢၣ်လီၤတူၢ်လိာ်အဃိန့ၣ်, ပှၤလၢတအၢၣ်လီၤတူၢ်လိာ်ခရံာ်ကိးဂၤဒဲးန့ၣ် ကဘၣ်ဟဲက့ၤဝဲဒၣ် လၢတၢ်လီၢ်တတီၤအံၤလီၤ. အဃိန့ၣ် ဖဲန့ၣ်န့ၣ် သးဃ့ဝဲဒၣ်တၢ်ခွဲး လၢစီၤအၤဘြၤဟၣ် လၢသးကက့ၤဝဲဒၣ်ဆူဟီၣ်ခိၣ်န့ၣ်လီၤ. တၢ်လၢသးပလၢၢ်ဘၣ်အီၤတခါလၢတနံၤညါအံၤ စီၤအၤဘြၤဟၣ်တ့ၢ်သးအခွဲး လၢသးဒီပုၢ်ဝဲၢ်လၢအိၣ်တ့ၢ်ဒံးလၢကဟဲက့ၤသ့ၣ်တဖၣ်အံၤန့ၣ် သးက့ၤတဲအီၤတသ့န့ၣ် တနံၤညါအံၤ နဘၣ်မ့ၢ်ပှၤလၢအတဲတၢ်လၢခၢၣ်စး ဒ်သိးပှၤလၢအအိၣ်လၢဟီၣ်ခိၣ်ချၢသ့ၣ်တဖၣ်အံၤ, မ့တမ့ၢ်လၢခရံာ်ဘၣ်ဒီး တနံၤညါအံၤ သုန့ၢ်တၢ်အုၣ်က့ၤခီၣ်က့ၤတသ့ဘၣ်အဃိန့ၣ် သးဒီပုၢ်ဝဲၢ်သ့ၣ်တဖၣ် တၢ်သးဘၣ်ဒိလၢတအၢၣ်လီၤတူၢ်လိာ်ခရံာ်ဒီး ဟဲက့ၤလၢတၢ်လီၢ်တပူၤဃီဒီးသးန့ၣ်လီၤ. ဖဲန့ၣ်သရၣ်တဂၤအံၤဖုးသံနီၣ်ထီၣ် ဒီးကွၢ်ဝဲဒၣ်အတၢ်ကွဲးတခါအံၤ မ့ၢ်တၢ်ခါလၢလီၤကမီကမၣ်ဘၣ်အီၤဒိၣ်မး, တဆိကမိၣ်ဝဲနီတဘျီ ဖဲန့ၣ်န့ၣ် သရၣ်တဂၤအံၤ အဝဲဒၣ်ပၢၢ်လီၤတဘျီန့ၣ် ကွဲးဝံၤဝဲဒၣ်ခဲလၢာ်ခဲဆ့ဒီး စကျံဝဲဒၣ် ပှၤလၢအဖးဘၣ်တၢ်ဂ့ၢ်တခါအံၤ အသးဆီတလဲသး တဂၤဝံၤတဂၤလီၤ. အိ ကစၢ်ယွၤဧၢ, ယဆိကမိၣ်လၢယစံၣ်တဲၤတဲလီၤတၢ် ပှၤတဆီတလဲဘၣ်. တနံၤညါအံၤတၢ်လၢယတဲခဲအံၤန့ၣ် မ့ၢ်ဝဲဒၣ် သးသမူသ့ၣ်တဖၣ် လၢအအိၣ်ဒံးလၢဟီၣ်ခိၣ် လၢမၤန့ၢ်ဒံးတၢ်ခွဲးတၢ်ယာ်အံၤသ့ၣ်တဖၣ်အံၤန့ၣ် ကမ့ၢ်ပှၤလၢအန့ၢ်သါဘၣ်ဒၣ်မူခိၣ်အီၤ ယမ့ၢ်သ့ၣ်ညါဒ်န့ၣ် ယတဘှံးလၢၤနီတဘျီလၢၤဘၣ်. ယကတဲ, အဂ့ၢ်ဒ်လဲၣ်, ခီဖျိလၢယတဲတၢ်အဃိဘၣ်မနုၤလဲၣ် ပှၤကိးဂၤဒဲးကနၢ်ဟူဘၣ်ကစၢ်ခရံာ် လၢအမ့ၢ်တၢ်အုၣ်က့ၤခီၣ်က့ၤကစၢ် လၢမူခိၣ်န့ၣ် မ့တမ့ၢ်လၢခရံာ်န့ၣ် မတၤမးက့ၤတသ့ဘၣ်န့ၣ်လီၤ. အအံၤမ့ၢ်ဒၣ် သရၣ် Gleig အဝဲဒၣ်အတၢ်ပာ်ဖျါဝဲဒၣ်လၢတၢ်ကွဲးဝဲဒၣ် လၢအမ့ၢ်ဒၣ်တၢ်သံအလံာ်လၢဒုးသ့ၣ်ညါက့ၤ ပဝဲသ့ၣ်တဖၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ်စ့ၢ်ကီး ပဒိးန့ၢ်ဒံးဝဲဒၣ်တၢ်ခွဲးယာ်, ပအိၣ်ဒံးဒီးတၢ်ဆၢကတီၢ်, ဒီးတနံၤအံၤတၢ်လၢဖံပာ်ဖျါဝဲဒၣ် လီၤလီၤဆီဆီတခါ လၢပထံၣ်ဘၣ်ဝဲဒၣ် လၢလံာ်လူၤကၣ်အဆၢဖးဒိၣ် 16 ပူၤန့ၣ် ဖဲပကထံၣ်ဘၣ်ဝဲဒၣ် ကစၢ်ခရံာ် ဒီးဖဲစီၤအၤဘြၤဟၣ် ဒီးပှၤထူးပှၤတီၤဒီးစီၤလါစရူးလီၤဆီဒၣ်တၢ် လၢအဖျါဝဲဒၣ်ဖဲန့ၣ် ပထံၣ်ဘၣ်ဝဲဒၣ်တဲဒၣ်ဒ်လဲၣ် အဝဲဒၣ်ဃ့က့ၤဝဲဒၣ်အခွဲး, ဒုးက့ၤက့ၤယၤတဘျီဒံးမး, ဒုးအိၣ်မူက့ၤယၤတဘျီဒံးမး, အဂ့ၢ်ဒ်လဲၣ် ယဒီပုၢ်ဝဲၢ်အိၣ်ဒံးဝဲဒၣ်ယဲၢ်ဂၤလီၤ. အဃိပသ့ၣ်ညါဟီၣ်ခိၣ်တဘ့ၣ်န့ၣ် ပအိၣ်မူသ့ဒၣ်တဘျီလီၤ. အဃိဖဲပအိၣ်မူတဘျီဆၢကတီၢ်အံၤန့ၣ် တနံၤအံၤပကပာ်သူၣ်ပာ်သးသကိး, တနံၤညါအံၤ လၢတၢ်လီၤထူလီၤယိာ်အဂီၢ်န့ၣ်တက့ၢ်. အဂ့ၢ်ဒ်လဲၣ် ခဲကိာ်တဃာ် လၢပကဟဲအိၣ်မူပှၤတဲ နောက်ဘဝသာရှိရင် တအိၣ်ဘၣ်, တဘၣ်တဲနါစူၤတၢ်တဂ့ၤ, အိၣ်ကိာ်တသ့ဘၣ်. ဖဲန့ၣ်တအိၣ်ဝဲဒၣ် လ့ၤတက့ၢ်လၢၤဘၣ်. အဂ့ၢ်ဒ်လဲၣ် ပှၤကညီန့ၣ်ကဟဲအိၣ်မူဒၣ်လၢဟီၣ်ခိၣ်တဘ့ၣ်အချၢလီၤ. တဘျီလီၤ. ဖဲန့ၣ် ဖဲတဲဝဲဒၣ်ဒ်လဲၣ်. အဃိန့ၣ် တဲဝဲဒၣ်ဒ်အံၤ ဒ်သိးအသုတဟဲဆူတၢ်ဆိးကဲအလီၢ်ဖဲအံၤစ့ၢ်ကီးတဂ့ၤဒီး, စီၤအၤဘြၤဟၣ်စံးဘၣ်အီၤပှၤတဖၣ်န့ၣ်, စီၤမိၤၡ့ ဒီးဝံသ့ၣ်တဖၣ် ဝံသ့ၣ်တဖၣ်လီၤ. မ်အဒိကနၣ်လၢအီၤတက့ၢ်. ဒီးစံးဝဲဒၣ်, တမ့ၢ်ဘၣ်ပၢ်အၤဘြၤဟၣ်ဧၢ, မ့မ့ၢ်ပှၤလၢအသံတဂၤန့ၣ် မ့ၢ်ဂဲၤဆၢထၢၣ်, ဒီးလဲၤဆူအအိၣ်ဒီး ကပီၢ်ယၢ်လီၤက့ၤအသးလီၤ. အအံၤမ့ၢ်တၢ်တခါ လၢတနံၤအံၤပဝဲသ့ၣ်တဖၣ် အိၣ်ဒံးဒီးတၢ်ဆၢကတီၢ်တၢ်ခွဲးတၢ်ယာ်လၢလၢပှဲၤပှဲၤ လၢပကမ့ၢ်ပှၤသ့ၣ်တဖၣ် လၢမၤဂ့ၤဒံးတၢ်အါအါ, အိၣ်ကတဲာ်ကတီၤဒံးပသးအါအါ, ဒီးအိၣ်ကတဲာ်ကတီၤဘၣ်ဒံးပသး လၢကစၢ်ယွၤဟ့ၣ်ဒံးပှၤတၢ်အခွဲးအယာ်န့ၣ်လီၤ. အဃိန့ၣ် တုၤတၢ်ဆၢကတီၢ်ဘၣ်လံန့ၣ် နမၤက့ၤဒ်လဲၣ်မး နမၤက့ၤတသ့လၢၤဘၣ်. အဃိန့ၣ် ယနာ်လၢဟးထီၣ်ဆၢကတီၢ်နၣ်ရံၣ်အံၤ ပကစၢ်ခရံာ် အဲၣ်ဒိးဒုးနၢ်ပၢၢ်ပဝဲသ့ၣ်တဖၣ် လၢမုၢ်တနံၤ ပဝဲသ့ၣ်ကိးဂၤဒဲးအံၤ ပကဘၣ်ဟးထီၣ်ဝဲဒၣ်လၢဟီၣ်ခိၣ်တဘ့ၣ်အမဲာ်ဖံးခိၣ်လီၤ. ပှၤသံဂ့ၤ, ပှၤတသံဂ့ၤ, တုၤအဆၢကတီၢ်ဘၣ်န့ၣ် ပှၤသထ့ဂ့ၤ, တသထ့ဂ့ၤ, အဝဲသ့ၣ် ကဘၣ်က့ၤဝဲဒၣ်ဆူ ကျဲခံဘိအံၤန့ၣ်လီၤ. အဃိန့ၣ် တနံၤအံၤ ပကပာ်သူၣ်ပာ်သး သ့ၣ်နီၣ်ထီၣ်က့ၤ ဖဲနအိၣ်မူလၢဟီၣ်ခိၣ် တၢ်ကတိၤတခါအံၤ မ်အသုတသီၣ်ဝဲဒၣ်စဲးခံလၢပဂီၢ်တဂ့ၤ. အဂ့ၢ်ဒ်လဲၣ် တနံၤအံၤပှၤတနီၤနီၤ အမဲာ်စီၣ်ထီၣ်သးတန့ၢ်ဘၣ်. ခီဖျိလၢတၢ်မနုၤလဲၣ်, ခီဖျိလၢဟီၣ်ခိၣ်တၢ်ထုဃၢ, ခီဖျိလၢတၢ်ဖံးတၢ်မၤ, ခီဖျိလၢတၢ်မနုၤလဲၣ် တၢ်ထုးန့ၢ်လွဲန့ၢ်အကလုာ်ကလုာ်မျိုးမျိုးန့ၣ် တနံၤအံၤ ပဝဲပမ့ၢ်ပှၤသ့ၣ်တဖၣ်အံၤလၢပအိၣ်ဘၣ်ဒံး လၢဟီၣ်ခိၣ်တဘ့ၣ်အဆၢကတီၢ်န့ၣ် ပကပာ်သူၣ်ပာ်သး, ဒီးအဒိၣ်ကတၢၢ် ပကမ့ၢ်ပှၤသ့ၣ်တဖၣ် လၢဝံၢ်ဆၢထၢၣ်က့ၤ ပှၤလၢအတနၢ်ဟူဘၣ်ဒံးကစၢ်ကလုၢ်ကထါသ့ၣ်တဖၣ် လၢကမၤန့ၢ်က့ၤဝဲဒၣ် တၢ်အုၣ်က့ၤခီၣ်က့ၤဘၣ်ဃးဒီး ပမ့ၢ်ပှၤလၢအၢၣ်လီၤတူၢ်လိာ်ကစၢ်ခရံာ်န့ၣ် အဒီးဆၢကတီၢ်န့ၣ် ပပာ်ဖျါထီၣ်က့ၤဒီးကစၢ်ခရံာ်အတၢ်ကတိၤဒိ အဒိအယုၢ်ကျါတခါ လၢအမ့ၢ်ဒၣ်လံာ်လူၤကၣ်အဆၢဖးဒိၣ် 16 အဆၢဖိ 19 တုၤလၢ 31 န့ၣ်လီၤ. ဒီးယနာ်စ့ၢ်ကီး လၢပဝဲသ့ၣ်ကိးဂၤဒဲးဒ်ပမၤတ့ၢ်လံ. ဘၣ်ဆၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ နၢ်ပၢၢ်ထွဲစ့ၢ်ကီး ဒီပုၢ်ဝဲၢ်သ့ၣ်တဖၣ်အိၣ်ဒံးအါမး လၢတနံၤညါအံၤ ကဘၣ်ဒိးန့ၢ်ကစၢ်ခရံာ် လၢအမ့ၢ်တၢ်အုၣ်က့ၤခီၣ်က့ၤလီၤ. အဃိကစၢ်ခရံာ်ပာ်ဖျါဝဲဒၣ် လၢပှၤယူဒၤဖိ တမ့ၢ်ထဲသုထူးတီၤန့ၢ်သုက့ၤလၢမူခိၣ်ဘၣ်. တနံၤညါအံၤ ပှၤတခီဘီမုၢ်ဖိစ့ၢ်ကီး အဝဲသ့ၣ်မ့ၢ်အၢၣ်လီၤတူၢ်လိာ်ခရံာ်န့ၣ် မ့ၢ်ပှၤလၢန့ၢ်သါဘၣ်တၢ်ကိးဂၤဒဲးလီၤန့ၣ် မ့ၢ်ထါညါအံၤ ပမၤလိသကိးကစၢ်ကလုၢ်ကထါလၢကစၢ်ခရံာ်တၢ်ဒိတၢ်တဲာ်အံၤန့ၣ်လီၤ. မ်ယွၤဆိၣ်ဂ့ၤက့ၤပဝဲသ့ၣ်ကိးဂၤဒဲးလၢတၢ်ကတိၤဖိတခါ ဖဲနအိၣ်မူလၢဟီၣ်ခိၣ်ချၢအံၤန့ၣ် မ်ပကမ့ၢ်ပှၤသ့ၣ်တဖၣ် လၢပာ်သူၣ်ပာ်သး ဒီးမၤအဂ့ၤကတၢၢ်ကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ.